ယနီၢ်ကစၢ်ဒၣ်ယဲ ယကွဲးအလီၢ်တမ့ၢ်ဘၣ်. အဃိသတးဒီးတနံၤညါအံၤန့ၣ် ကစၢ်ယွၤကလုၢ်ကထါတၢ်မ့ၢ်တၢ်တီလၢ ယပာ်လီၤအီၤတၢ်ဂ့ၢ် လၢတနံၤညါလၢပကဟ့ၣ်ဘၣ်သကိးလိာ်ပသးလၢမုၢ်တနံၤညါအံၤန့ၣ် မ့ၢ်ဝဲဒၣ်တၢ်ဂ့ၢ်လၢယပာ်လီၤန့ၣ်, တၢ်ဂ့ၢ်လၢယပာ်လီၤန့ၣ်မ့ၢ်ဝဲဒၣ် တၢ်စံးပျၢ်လိာ်ပသးတဂၤဒီးတဂၤတၢ်ကမၣ်နီၤ. အဝဲန့ၣ်တၢ်ဂ့ၢ်လၢယပာ်လီၤန့ၣ် လၢတနံၤညါအံၤန့ၣ်မ့ၢ်ဝဲဒၣ် တၢ်စံးပျၢ်လိာ်ပသးတဂၤဒီးတဂၤတၢ်ကမၣ်န့ၣ်လီၤ. ဒ်မုၢ်ကၢပဒီပုၢ်ဝဲၢ်မုၢ်နီၢ်ဖီဖးန့ၢ်ပှၤလံာ်စီဆှံ လံာ်မးသဲအဆၢဒိၣ် 6 အဆၢဖိ 10 လၢ 11 အသိးန့ၣ်လီၤ. အဂ့ၢ်ဒ်အံၤ, သုမ့ၢ်တပျၢ်ကွံာ်ဘၣ်ပှၤလီၤကမၣ်တၢ်ဘၣ်ဒီး သုပၢ်အိၣ်လၢမူခိၣ်န့ၣ် ကပျၢ်ကွံာ်စ့ၢ်ကီးသုလီၤကမၣ်တၢ်ဘၣ်. ဒီးသုမ့ၢ်ပျၢ်ကွံာ်ပှၤကညီလီၤကမၣ်တၢ်ဒီး သုပၢ်အိၣ်လၢမူခိၣ်န့ၣ် ကပျၢ်ကွံာ်စ့ၢ်ကီးသုလီၤကမၣ်တၢ်လီၤ. အဃိသတးဒီး ယနီၢ်ကစၢ်ဒၣ်ယဲဟ့ၣ်ပာ်လီၤယတၢ်ဂ့ၢ်လၢတၢ်ပျၢ်လိာ်ပသးတၢ်ကမၣ်တဂၤဒီးတဂၤန့ၣ်လီၤ. ပသ့ၣ်ညါလီၤ လၢဟီၣ်ခိၣ်အံၤ ပတမ့ၢ်ပှၤလၢပှဲၤ, ဒီးပတမ့ၢ်ပှၤလၢပှၤပှဲၤပှၤတီပှၤလိၤနီတဂၤဘၣ်. ပအိၣ်ဒီးတၢ်ဂံၢ်စၢ်ဘါစၢ်, ပအိၣ်ဒီးတၢ်တိာ်တၢ်ကမၣ်ကိးဂၤဒဲးလီၤ. ကစၢ်ယ့ၣ်ၡူးခရံာ်နီၢ်ကစၢ်ဒၣ်ဝဲန့ၣ် ဒိလီၤအသးလၢ ယတမ့ၢ်ပှၤလၢပှၤပှဲၤစ့ၢ်ကီးဘၣ်, ပှၤလၢပှၤပှဲၤန့ၣ် မ့ၢ်ဒၣ်ထဲပၢ်ကစၢ်ယွၤလၢမူခိၣ်တဂၤလီၤ. အဃိသတးဒ်န့ၣ်အသိးတနံၤညါအံၤန့ၣ် ယတၢ်ဂ့ၢ်လၢယပာ်လီၤလၢ ပျၢ်လိာ်ပသးတၢ်ကမၣ်တဂၤဒီးတဂၤ, ဘၣ်မနုၤအဃိလဲၣ်န့ၣ် ပသ့ၣ်ညါလီၤ ပမ့ၢ်ပှၤဟီၣ်ခိၣ်ဖိ ပဂံၢ်စၢ်ဘါစၢ်ကိးဂၤဒဲးလီၤ. အဃိသတးန့ၣ် ပကမၤကမၣ်ဘၣ်လိာ်ပသးတဂၤဒီးတဂၤကိးဂၤဒဲးလီၤ. အဃိသတးန့ၣ် အလီၢ်အိၣ်လၢပကဘၣ်ပျၢ်လိာ်ပသးကမၣ်တဂၤဒီးတဂၤန့ၣ်လီၤ. အဃိသတးဒီးတနံၤညါယပာ်လီၤစ့ၢ်ကီးဒီး ယတၢ်နီၤဖးဖိခံထံၣ်ဖိလီၤ. ယတၢ်နီၤဖးဖိခံထံၣ်ဖိလၢယပာ်လီၤ ယတၢ်နီၤဖးတၢတထံၣ်န့ၣ် ယပာ်လီၤလၢ ပျၢ်လိာ်ပသးတဂၤဒီးတဂၤတၢ်ကမၣ်, ဒီးအိၣ်ဃူလိာ်ဖိးလိာ်က့ၤပသး, ပျၢ်လိာ်ပသးတဂၤဒီးတဂၤတၢ်ကမၣ်, ဒီးအိၣ်ဃူလိာ်ဖိးလိာ်က့ၤပသး, အဝဲန့ၣ် တၢ်နီၤဖးတၢတထံၣ်လၢယပာ်လီၤန့ၣ်လီၤ. ပမ့ၢ်ကွၢ်က့ၤဖဲလၢ 1 မိၤၡ့, ပကထံၣ်ဘၣ်ဝဲဒၣ်လၢလံာ်မိၤၡ့အဆၢဒိၣ်, လံာ်မိၤၡ့အဆၢဒိၣ် 33 အဆၢဖိ 4 ကိးပူၤဖဲန့ၣ် ပကထံၣ်ဘၣ်ဝဲဒၣ် ကစၢ်ယွၤကလုၢ်ကထါစံးဘၣ်ပှၤလီၤ. အဝဲန့ၣ် ယကတဲဒၣ်လၢကစၢ်ယွၤကလုၢ်ကထါကိးပူၤလီၤ. ယတတဲအီၤလၢတၢ်ချၢဘၣ်, ဒီးယတဲလၢတၢ်ချၢစ့ၢ်ကီးတတဲဘၣ်ဘၣ်, ဒီးယကတဲဒၣ်တဲလၢဒ်ကစၢ်ယွၤကလုၢ်ကထါသိၣ်လိယၤအသိးဒီး ယကတဲအီၤလၢလံာ်စီဆှံကိးပူၤလီၤ. ဒ် 1 မိၤၡ့အဆၢဒိၣ် 33 အဆၢဖိ 41 စံးဝဲ, အဆၢဖိ 4 စံးဝဲအသိးန့ၣ်လီၤ. ဒီးစီၤအ့ၡီၤဃ့ၢ်သဂၢၢ်အီၤ, ဒီးဖိးအီၤ, ဒီးထိၣ်လီၤတီၢ်အသးလၢအကိာ်လိၤ, ဒီးနၢမူအီၤ, ဒီးအမဲာ်ထံလီၤတကူၣ်န့ၣ်လီၤ. အဝဲအံၤစီၤအ့ၡီၤ, စီၤအ့ၡီၤသဂၢၢ်အီၤ, ဒီးဖိးအီၤ, ဒီးထိၣ်လီၤတီၢ်အသးလၢအကိာ်လိၤ, ဒီးနၢမူအီၤ, ဒီးအမဲာ်ထံလီၤတကူၣ်န့ၣ်လီၤ. အဝဲအံၤန့ၣ် အပာ်ဖျါထီၣ်န့ၢ်ပှၤဘၣ်ဃးဒီး စီၤယၤကိာ်ဒီးစီၤအ့ၡီၤခံဂၤန့ၣ်လီၤ. စီၤယၤကိာ် အပုၢ်လၢအမ့ၢ်ဝဲဒၣ်စီၤအ့ၡီၤန့ၣ်လီၤ. ဘၣ်မနုၤအဃိလၢ လံာ်စီဆှံတတီၤန့ၣ် အဝဲတဲဝဲလၢ အဝဲဃ့ၢ်သဂၢၢ်အပုၢ်, ဒီးဖိးအပုၢ်, ဒီးထိၣ်လီၤတီၢ်အသးလၢအပုၢ်ကိာ်လိၤ, ဒီးနၢမူအပုၢ်ဒီးအမဲာ်ထံလီၤန့ၣ်လဲၣ်. ပဒ်တဲတ့ၢ်မုၢ်ကၢအသိးလီၤ. ပှၤကညီန့ၣ် တၢ်ဂံၢ်စၢ်ဘါစၢ်အိၣ်ကိးဂၤဒဲးလီၤ တလၢတပှဲၤဘၣ်. ဒ်န့ၣ်အသိးလၢလံာ်စီဆှံကိးပူၤစ့ၢ်ကီးပာ်ဖျါထီၣ်န့ၢ်ပှၤလီၤ. အဝဲပကထံၣ်ဘၣ်ဝဲဒၣ်လီၤဆီဒၣ်တၢ်အဝဲန့ၣ် စီၤယၤကိာ်ဒီးစီၤအ့ၡီၤခံဂၤဒ်ပှၤတဲဂ့ၢ်ထီဘိဒီးပသ့ၣ်ညါအသိးလီၤ. တၢ်လၢပှၤကညီန့ၣ် လံာ်စီဆှံတကွဲးန့ၢ်ပှၤထဲလၢ တၢ်ဂ့ၢ်တၢ်ကျိၤထဲလၢအဂ့ၤလၢလဲၣ်ဘၣ်. အဂ့ၤအိၣ်အအၢအိၣ်အကမၣ်အိၣ်အဃိသတး တလၢတပှဲၤဘၣ်. တမ့ၢ်လၢလံာ်စီဆှံတဲဝဲဒၣ်လၢပှၤတဂၤအံၤဂ့ၤဂ့ၤဂ့ၤ, ပှၤတဂၤအံၤအၢအၢအၢ တတဲဝဲဘၣ်နီၤ. တဲဝဲဒၣ်အဂ့ၤ ဒီးတဲဝဲဒၣ်အၢ အဃိသတးဒီး အလီၢ်အိၣ်လၢပကဘၣ်ထိၣ်သတြီၤဝဲဒၣ်အဂ့ၤဒီးအအၢန့ၣ်လီၤ. အဃိသတးဒ်န့ၣ်အသိး ဒ်ယတဲတ့ၢ်ကစၢ်ယွၤကလုၢ်ကထါတဒ့ယဲၢ်အသိးလီၤ. အဝဲန့ၣ်စီၤပာ်ဖျါထီၣ်န့ၢ်ပှၤဘၣ်ဃးဒီးစီၤအ့ၡီၤနီၤ အကၠီ, စီၤယၤကိာ်အကၠီစီၤအ့ၡီၤန့ၣ်လီၤ. လၢအပၢ်လၢမ့ၢ်ဝဲဒၣ်စီၤအ့ၡဲးနီၤ, စီၤအ့ၡဲးန့ၣ်အိၣ်ဒၣ်ဒီးအဖိခံဂၤလၢမ့ၢ်ဝဲဒၣ် စီၤအ့ၡီၤဒီးစီၤယၤကိာ်ခံဂၤလီၤ. အဃိသတးဒီးအဝဲန့ၣ်ပာ်ဖျါထီၣ်ဝဲဒၣ်လၢ စီၤအ့ၡီၤန့ၣ် ဟဲသဂၢၢ်အပုၢ်ဒီးဖိးအပုၢ်ဒီးနၢမူအပုၢ်ဒီးအမဲာ်ထံလီၤလီၤ. ဒီးပမ့ၢ်ကွၢ်က့ၤန့ၣ် အဝဲန့ၣ်အပာ်ဖျါထီၣ်န့ၢ်ပှၤဘၣ်ဃးဒီး အဝဲပျၢ်ဝဲဒၣ်အပုၢ်အတၢ်ကမၣ်မး, ဒ်ယတၢ်ဂ့ၢ်လၢမုၢ်ကၢယပာ်လီၤအသိး ပျၢ်လိာ်ပသးသုကမၣ်ဒီးအိၣ်ဃူလိာ်ဖိးလိာ်သးမး. အဝဲန့ၣ် ပာ်ဖျါထီၣ်ပှၤဘၣ်ဃးဒီးစီၤအ့ၡီၤနီၢ်ကစၢ်ဒၣ်ဝဲ ပျၢ်အပုၢ်တၢ်ကမၣ်လီၤ. ဘၣ်မနုၤအဃိလၢစီၤအ့ၡီၤနီၢ်ကစၢ်ဒၣ်ဝဲပျၢ်အပုၢ်တၢ်ကမၣ်လဲၣ်. ဒီးပကထံၣ်ဘၣ်နီၤ တဘျီအခါ လၢလံာ်စီဆှံအဂ့ၢ်အကျိၤပာ်ဖျါထီၣ်န့ၢ်ပှၤလၢလၢပှဲၤပှဲၤလီၤ. တၢ်လၢစီၤယၤကိာ်န့ၣ် အဝဲဂုာ်န့ၢ်အကၠီအတၢ်ဆိၣ်ဂ့ၤခံဘျီညါ, တၢတဘျီလၢပသ့ၣ်ညါအီၤန့ၣ် အဝဲဒၣ်လၢဝဲၢ်ကိအလီၢ် ပသ့ၣ်ညါလၢ အဝဲဒၣ် အဝဲ အပၢ်န့ၣ် စီၤယၤကိာ်ဂုာ်န့ၢ်ဝဲဒၣ်မၢအကၠီဆါန့ၢ်ဘျီလၢဝဲၢ်ကိအလီၢ်ဒီး အဝဲန့ၣ် အဝဲမၤန့ၢ်အကၠီတၢ်ဆိၣ်ဂ့ၤဖဲန့ၣ်တဘျီ, ဒီးခံဘျီတဘျီဟီန့ၣ် အဝဲဒၣ် အတၢ်ဆိၣ်ဂ့ၤခံမံၤတမံၤလၢ စီၤယၤကိာ်ဟံးန့ၢ်က့ၤအကၠီတၢ်န့ၣ် လၢတဲဝဲဒၣ် အပၢ်န့ၣ်ကသံဘူးထီၣ် ပကတဲတ့ၢ်မးလၢပှၤသးပှၢ်လၢမှံၤတပှၢ်ကတီၤကတီၢ်လၢဘူးထီၣ်လၢကသံတ့ၢ် ဒီးအမဲာ်ချံနာ်က့တထံၣ်တၢ်လၢၤဘၣ်. အဃိသတးန့ၣ် အဝဲအဲၣ်ဒိးဆိၣ်ဂ့ၤဝဲဒၣ်အဖိတချုးလၢအဝဲသံလီၤနီၤ. ခီပညီအဲၣ်ဒိးဆိၣ်ဂ့ၤဝဲဒၣ်လၢအဖိဝဲၢ်ကိ ဘၣ်ဆၣ်သနာ်က့ဒီး ဖဲလၢ ပသ့ၣ်ညါလီၤဒီးတၢ်စီၤအံၣ်စဲးအီၤဒီး အမဲာ်ချံတထံၣ်တၢ်လၢၤဘၣ်. ပှၤမဲာ်ချံတထံၣ်တၢ်လၢၤဘၣ်လီၤဒီး နကသ့ၣ်ညါဒ်လဲၣ်မ့ၢ်အဝဲဒၣ်အဖိခွါအဒိၣ်အဆံးဧါ. ဒီးဖဲန့ၣ်ပသ့ၣ်ညါလၢအမိၢ်နီၢ်ရ့ၣ်ပကၤန့ၣ် ဒ်လံာ်စီဆှံပာ်ဖျါန့ၢ်ပှၤအသိး တၢ်လၢအမိၢ်နီၢ်ရ့ၣ်ပကၤန့ၣ် သ့ၣ်ညါဝဲလၢ စီၤအံၣ်စဲးန့ၣ် ကဆိၣ်ဂ့ၤဝဲဒၣ်စီၤယၤကိာ်အဃိသတးန့ၣ် အဝဲဒၣ်မၢဝဲဒၣ်စီၤယၤကိာ်န့ၣ် လဲၤမၤသံဝဲဒၣ်သိသ့ၣ်တဖၣ်န့ၣ် ဒ်သိးဒီး အဝဲကန့ၢ်ဝဲဒၣ်တၢ်ဆိၣ်ဂ့ၤဝဲန့ၣ် တမံၤဝဲန့ၣ် အဃိသတးဒီး စီၤယၤကိာ်န့ၣ် တဲစ့ၢ်ကီးလီၤ ယဲယဆူၣ်တအိၣ်ဒ်သိးဒီးယကၠီဘၣ် တၢ်လၢစီၤအ့းစၢ်န့ၣ်အိၣ်ဒီးအဆူၣ်မး. အဃိသတးန့ၣ် အဝဲအီၤဒ်အဆူၣ်တအိၣ်ဘၣ်န့ၣ် အဝဲသ့ၣ်ညါဝဲမး အဝဲဘၣ်ယိၣ်လၢအပၢ်န့ၣ်ကသ့ၣ်ညါဝဲမး. ဘၣ်ဆၣ်သနာ်က့ အမိၢ်တဲန့ၢ်အီၤလဲၤမၤ တၢ်ဒ်ယမၤလိာ်နၤဒီး အဝဲလဲၤမၤဝဲ ဒီးပမ့ၢ်တဲက့ၤလၢအဖုၣ်န့ၣ်လီၤ. ဖဲန့ၣ်န့ၣ် အဝဲလဲၤမၤန့ၢ်ဝဲဒၣ် သိနီၢ်ဂီၤဖံးမဲာ်တဲးလဲးဖိသ့ၣ်တဖၣ်ဒီး ပှၤဖီန့ၢ်ဝဲဒၣ်အပၢ်လီၤဒီး အမိၢ်မၢအလဲၤဟ့ၣ်လီၤအပၢ်လီၤ. တုၤမ့ၢ်အပၢ်အီၣ်ဝံၤ ပကတဲလၢအဖုၣ်အပၢ်အီၣ်ဝံၤလီၤန့ၣ် အပုၢ် ကစၢ် အပၢ်စီၤအံၣ်စဲးန့ၣ် ဆိၣ်ဂ့ၤဝဲဒၣ်အပုၢ်န့ၣ်လီၤ. ဆိၣ်ဂ့ၤဝဲဒၣ်စီၤယၤကိာ်န့ၣ်လီၤ. ဘၣ်ဆၣ်သနာ်က့လၢစီဆှံပာ်ဖျါန့ၢ်ပှၤလၢ စီၤအံၣ်စဲးန့ၣ် သ့ၣ်ညါဘၣ်မး ပှၤကလုာ်ခါန့ၣ် တမ့ၢ်အဖိခွါစီၤအ့ၡၤအကလုာ်ဘၣ်, မ့ၢ်ဒၣ်အဖိခွါစီၤယၤကိာ်ကလုာ်လီၤ. ဘၣ်ဆၣ်သနာ်က့ဒီး ထီၣ်ဝဲလၢအဆူၣ်အီၤဒီး အကဲဒၣ်အဖိခွါဒိၣ်အဆူၣ်လီၤ. အဃိသတးန့ၣ် အဝဲအီၣ်ဝဲတၢ်အီၣ်ဝံၤဒီး အဝဲဆိၣ်ဂ့ၤဝဲဒၣ် အဖိခွါစီၤယၤကိာ်န့ၣ်လီၤ. ဒီးတုၤလၢခံန့ၣ် အကၠီစီၤအ့ၡၤန့ၣ်ဟဲက့ၤ အကၠီစီၤအ့ၡၤဟဲက့ၤတုၤလီၤဒီး ပသ့ၣ်ညါလီၤ. အဝဲနာ်က့ကတဲာ်ကတီၤထီၣ်တၢ်အီၣ်တၢ်အီဒီး ဖီန့ၢ်ဝဲဒ်အပၢ်မၤလိာ်အီၤအသိးလီၤ. အဝဲကတဲာ်ကတီၤဒီးမူနီၢ်နီၢ်ဘၣ် အဝဲလဲၤကၠီၤန့ၢ်အပၢ်တၢ်အီၣ်လီၤဒီးတဲန့ၢ်အပၢ်န့ၣ်လီၤ. ယဟဲအီၣ်တၢ်အီတက့ၢ် ဒီးယကတဲာ်ကတီၤသးန့ၢ်နၤဝံၤန့ၣ်လီၤ. ဒီးဖဲန့ၣ်ဘျီဒီးအပၢ်သံကွၢ်လီၤ, နမ့ၢ်မတၤတဂၤလဲၣ်. စီၤအ့ၡၤတဲန့ၢ်အီၤ ယမ့ၢ်နဖိခွါဝဲၢ်ကိာ်လီၤ, လၢနမၢလဲၤခးတၢ်မံၤလၤတဂၤလီၤ. ဒီးဖဲန့ၣ်ဘျီဒီး စီၤယၤကိာ်သံကွၢ်ဝဲ, စီၤအံၣ်စဲးန့ၣ်သံကွၢ်ဝဲဒၣ်အဖိခွါစီၤအ့ၡၤန့ၣ်, ဒီးမ့ၢ်စ့ၢ်မတၤတဂၤလၢအဟဲဟံးန့ၢ်ကွံာ်တၢ်ဆိၣ်ဂ့ၤလၢ မုၢ်ကၢၢ်တဂၤန့ၣ်လၢမး အကဲဝဲဒၣ်အပုၢ်မး. ဖဲန့ၣ်ဘျီဒီး ဖဲတုၤလၢစီၤအ့ၡၤနၢ်ဟူဝဲဒၣ်လၢ အပၢ်တဲန့ၢ်အီၤလၢမတၤတဂၤဟံးန့ၢ်ဆိကွံာ်နတၢ်ဆိၣ်ဂ့ၤလၢအမဲာ်ညါတဂၤလီၤဒီး ဖဲန့ၣ် အဝဲသးဒိၣ်ထီၣ်ဝဲ, အဝဲသးထီၣ်တဘျီဃီလီၤမး. ဘၣ်မနုၤဃိ အပုၢ်ဟံးန့ၢ်ဝဲတၢ်ဆိၣ်ဂ့ၤလၢအဂီၢ် ဖဲန့ၣ်လီၤဒီး အဝဲသံကွၢ်သးဒိၣ်ထီၣ်နီၤ, သံကွၢ်အပုၢ်နီၤ, သံကွၢ်ဝဲဒၣ်အပၢ်န့ၣ်မး, ဒီးတၢ်ဆိၣ်ဂ့ၤလၢယဂီၢ်န့ၣ် တအိၣ်နီတမံၤလၢၤဘၣ်နီၤ, တၢ်ဆိၣ်ဂ့ၤလၢယဂီၢ်န့ၣ် တအိၣ်နီတမံၤလၢၤဘၣ်နီၤ. ဒီးဖဲန့ၣ် အပၢ်တဲဝဲဒၣ်တၢ်ဆိၣ်ဂ့ၤလၢနဂီၢ်တအိၣ်လၢၤဘၣ်, ထဲတကဲးဖိန့ၣ်တအိၣ်လၢၤဘၣ်နီၤ. ဘၣ်ဆၣ်သနာ်က့ဒီး ဖဲန့ၣ်ဘျီန့ၣ် အဝဲဒၣ် သးဒိၣ်ထီၣ် သးဒိၣ်မး, တၢ်တၢတဘျီန့ၣ် အပုၢ်ဟံးန့ၢ်ဝဲဝဲၢ်ကိာ်အလီၢ်လံ, အဝဲကဲထီၣ်ပှၤဝဲၢ်ကိာ်မ့ၢ်ဘၣ်. တုၤလၢခံအဝဲဘၣ်က့ၤအိၣ်ဒၣ်လၢအပုၢ်ဖီလာ်ခီဖဲန့ၣ် အပုၢ်ကဲထီၣ်ဝဲဒၣ်ပှၤဝဲၢ်ကိာ်လၢအလီၢ်, အဝဲန့ၣ် ခံမံၤတမံၤအီၤ ခဲတၢ်ဆိၣ်ဂ့ၤလၢအပၢ်ဆိၣ်ဂ့ၤဝဲဒၣ်အီၤန့ၣ် အပုၢ်လဲၤဟုၣ်န့ၢ်ဝဲအတၢ်ဆိၣ်ဂ့ၤအဃိသတးန့ၣ် အဝဲသးဒိၣ်ထီၣ်အပုၢ်ဒီးသးက့ၢ်ပူၤလီၤ. ပမ့ၢ်ကွၢ်လၢ 1 မိၤၡ့အဆၢဒိၣ် 27 အဆၢဖိ 41 ဖဲန့ၣ် ပကထံၣ်ဘၣ်ဝဲဒၣ်နီၤ, ပကထံၣ်ဘၣ်ဝဲဒၣ်ဖဲန့ၣ် ပာ်ဖျါထီၣ်န့ၢ်ပှၤဒ်လဲၣ်န့ၣ် ယကဖးန့ၢ်သုနီၤ. ဒီးစီၤအ့ၡၤသးဟ့စီၤယၤကိာ်လၢတၢ်ဆိၣ်ဂ့ၤလၢအပၢ်ဆိၣ်ဂ့ၤအီၤအဃိလီၤ. ဒီးစီၤအ့ၡၤစံးလၢအသးကံၢ်ပူၤ, မုၢ်နံၤတဖၣ်လၢပဟီၣ်လၢပပၢ်အဃိန့ၣ်အိၣ်ဘူးတ့ၢ်လံ, ဒီးပကမၤသံယပုၢ်စီၤယၤကိာ်လီၤ. အဝဲပထံၣ်ဘၣ်လီၤ. စီၤအ့ၡၤသ့ၣ်ညါဝဲဒၣ်လၢအပၢ်န့ၣ်သးပှၢ်လံ, အပၢ်န့ၣ်ကသံလီၤ, အပၢ်န့ၣ်အမဲာ်ချံတထံၣ်တၢ်လၢၤ, အပၢ်န့ၣ်ကသံဝဲဒၣ်န့ၣ် အမုၢ်နံၤသ့ၣ်တဖၣ်န့ၣ် ပတဲတ့ၢ်မးလၢဘူးထီၣ်လံအဃိသတးန့ၣ် စီၤယၤကိာ်န့ၣ် စီၤအ့ၡၤန့ၣ်သ့ၣ်ညါဝဲဒၣ်အဃိသတးန့ၣ် အဝဲဆိကမိၣ်ဝဲဒၣ်လၢအသးကံၢ်ပူၤ, ယပၢ်မ့ၢ်သံန့ၣ် ယပုၢ်ဝဲနာ်က့ ယကမၤသံအီၤလီၤ. အဝဲကူၣ်ထီၣ်ဝဲဒၣ်တၢ်သးကံၢ်ဒီးတၢ်သးကါဒီးတၢ်သးဟ့သ့ၣ်တဖၣ်န့ၣ်လၢအပူၤလီၤ. ခီဖျိလၢအပုၢ်ဂုာ်န့ၢ်ဝဲဒၣ် တၢ်ဆိၣ်ဂ့ၤလၢအလီၢ်လၢအပုၢ်မၤကမၣ်အီၤလၢအဟံးဝဲအတၢ်ဆိၣ်ဂ့ၤအဃိန့ၣ် အဝဲသးကံၢ်ထီၣ်အပုၢ်ဒီးသးဒိၣ်ထီၣ်အပုၢ်နီၤ, သးဟ့အပုၢ်တုၤဒၣ်လဲာ်လၢကူၣ်ထီၣ်ဖးလီၤဝဲဒၣ်လၢအသးကံၢ်ပူၤလၢ ယပၢ်မ့ၢ်သံန့ၣ် ယကမၤသံယပုၢ်စီၤယၤကိာ်တပှၢ်ကတၢၢ်လီၤ. ထဲန့ၣ်ဒၣ်လဲာ်နီၤ အဝဲန့ၣ် အပုၢ်မၤကမၣ်အီၤလၢဂုာ်န့ၢ်ဝဲအတၢ်ဆိၣ်ဂ့ၤသ့ၣ်တဖၣ်လီၤ. အဃိသတးန့ၣ် ဖဲန့ၣ်န့ၣ် တုၤမ့ၢ်လၢစီၤအ့ၡၤတဲတၢ်ကတိၤဝဲန့ၣ်ဘျီဒီး ပကတဲတ့ၢ်မးလၢအပျဲၢ်လၢနီၣ်ရံၣ်ပကၤနီၤ, စီၤယၤကိာ်အမိၢ်နီၣ်ရံၣ်ပကၤန့ၣ် အပျဲၢ်တဂၤလဲၤတဲဘၣ်အီၤလၢ စီၤအ့ၡၤန့ၣ် ကူၣ်ထီၣ်တၢ်အၢဒ်အံၤ ဒီးကမၤသံအပုၢ်ဒ်အံၤလၢအပၢ်မ့ၢ်သံဝံၤအလီၢ်ခံန့ၣ် ဖဲန့ၣ်န့ၣ် ပသ့ၣ်ညါလီၤ. စီၤယၤကိာ်နီၢ်ကစၢ်ဒၣ်ဝဲ အပျံၤတၢ်ယံၤဒီး တၢ် အဝဲမၤကမၣ်တၢ်ဒီး အဝဲဂုာ်န့ၢ်အကၠီတၢ်ဆိၣ်ဂ့ၤခဲလၢာ်အဃိသတးန့ၣ် ဖဲန့ၣ်န့ၣ် အမိၢ် လၢလံာ်စီဆှံပာ်ဖျါန့ၢ်ဝဲ အဆၢဖိ 28 န့ၣ် နမ့ၢ်ဖးဖဲန့ၣ် နကထံၣ်ဘၣ်ကဒါ အဝဲတၢ်ဘၣ်အတၢ်ပိာ်ထွဲထီၣ် ဒီးယဲယတဲလၢအဖုၣ်မး ဖဲန့ၣ်အမိၢ် ဒီးအပၢ်စီၤအ့ၡၤန့ၣ် ကိးန့ၢ်အီၤ ဒီးတဲန့ၢ်အီၤ ခဲအံၤန့ၣ် လဲၤဃ့ၢ်ပူၤဖျဲးကွံာ်နသးမး ဒ်သိးလၢနကၠီသုတမၤသံနၤတဂ့ၤ. အခီပညီန့ၣ် အဲၣ်ဒိးဝဲလၢအပုၢ်န့ၣ် သးသမူကပူၤဖျဲးဝံၤလီၤ ဒ်သိးဒီးအကၠီစီၤယၤကိာ် စီၤအ့ၡၤန့ၣ် သုတမၤသံဘၣ်အီၤတဂ့ၤမး. အဃိသတးန့ၣ် အမိၢ်တဲန့ၢ်အီၤလၢ အပၢ်တဲန့ၢ်အီၤလၢ လဲၤလၢ အမိၢ် ပတဲတ့ၢ်မး အမိၢ်နီၣ်ရံၣ်ပကၤန့ၣ် လၢအပၢ်အအိၣ်လၢ အအိၣ်ဝဲဒၣ်လၢကီၢ်ပၤဒနရၣ်နီၤ, လၢကီၢ်ပၤဒနရၣ်န့ၣ်အဃိန့ၣ် စီၤအ့ၡၤန့ၣ်မၤလိာ်အီၤလၢ လဲၤလၢနမိၢ်အပၢ်အဟံၣ် ဒီးဟံးန့ၢ်ဒီးထီၣ်ဖိ ဒီးနမိၢ်အပၢ်အဖိလံၤဖဲန့ၣ်မး တဘၣ်ထီၣ်ဖိဒီးပှၤခီထံခီကီၢ် အခီပညီပှၤကနၣ်ဟီၣ်ဖိသ့ၣ်တဖၣ်မး. အဃိန့ၣ် ပှၤမၤလိာ်အီၤ ဒီးဖဲန့ၣ် ပမ့ၢ်တဲလၢအဖုၣ်န့ၣ် အဝဲလဲၤလီၤ. အဝဲလဲၤဝဲဒၣ်ဒ်အပၢ်မၤလိာ်အီၤဒီး လဲၤအိၣ်ဝဲလၢကီၢ်လၢ နီၣ်ရံၣ်ပကၤ နီၣ်ရံၣ်ပကၤ အပၢ်အိၣ်န့ၣ် နီၣ်ရံၣ်ပကၤန့ၣ် အပၢ်မံၤလၢစီၤပျ့လးနီၤ. ဒီးအဝဲလဲၤအိၣ်လၢကီၢ်ပၤဒနရၣ်န့ၣ် ယံာ်ဝဲဒၣ်အနံၣ် 20 လံာ်စီဆှံတဲဝဲဒၣ် 20 အဝဲလဲၤမၤန့ၢ်ဝဲဒၣ်စီၤပျ့လးအတၢ်မၤန့ၣ် 16 နံၣ်လၢအကန့ၢ်ဝဲဒၣ်ပှၤဖိမုၣ်ခံဂၤလၢပသ့ၣ်ညါဝဲဒၣ် စီၤယၤကိာ်အမါန့ၣ်အိၣ်ခံဂၤလၢမ့ၢ်ဒၣ်နီၣ်ရၤဃ့လး ဒီးနီၣ်ရံၣ်ပကၤ ပှၤခံဂၤန့ၣ် အတၢ်န့ၣ်မၤဝဲဒၣ် 16 နံၣ် ဒီးကွၢ်န့ၢ်ဝဲဒၣ် အသိမဲာ်တဲးလဲးန့ၣ် 4 နံၣ်အဃိသတးခဲလၢာ်ခဲဆ့န့ၣ် ယံာ်ဝဲဒၣ် အနံၣ် 20 န့ၣ်လီၤ. အဃိသတးဒီး ပမ့ၢ်တဲက့ၤလၢအဖုၣ်တုၤလၢအဝဲမၤတၢ်သ့ၣ်တဖၣ်လၢထီၣ်ပှဲၤထီၣ်ဒီး ကစၢ်ယွၤမၢက့ၤကဒါက့ၤလၢအကီၢ်မး, အဝဲန့ၣ် ပပာ်ကတီၢ်ဆိအဝဲဒၣ်အကၠီအဂ့ၢ်တစဲးဖိမး စီၤအ့စီၤအဂ့ၢ်, ဒီးအဝဲ ဖဲန့ၣ်ကစၢ်ယွၤမၢက့ၤကဒါက့ၤလီၤမး, ပကတဲတ့ၢ်မး အနံၣ် 20 ဘျဲၣ်လံဒီးနီၤ, အကၠီတၢ်သူၣ်တီၣ်သးက့တဖၣ်န့ၣ် ဒုးဆိကမိၣ်ကလီၤမၢ်တၢ်ကူၣ်ထီၣ်ဖးလီၤသ့ၣ်တဖၣ်ကဟးဂီၤလီၤသ့နီၤ, အဃိသတးန့ၣ် ဖဲန့ၣ်ဘျီန့ၣ်နီၤ ကစၢ်ယွၤမၢဝဲက့ၤကဒါက့ၤ ဒီးပမ့ၢ်တဲက့ၤလၢအဖုၣ်န့ၣ် အဝဲက့ၤလီၤ. ပတုၤလၢခံ အဝဲက့ၤ, ဒီးတချုးလၢအဝဲက့ၤတုၤဒီး ဆၢကတီၢ်ပထံၣ်ဘၣ်စ့ၢ်ကီးတၢ်လၢစီၤယၤကိာ်န့ၣ် အဝဲပျံၤအကၠီ, အဝဲပျံၤအကၠီ, အဝဲသ့ၣ်ညါဝဲအနံၣ် 20 ပူၤဖဲနာ်က့ အဝဲဘၣ်ယိၣ်ဝဲလၢအမ့ၢ်က့ၤန့ၣ် အကၠီန့ၣ်ကမၤသံအီၤလီၤ, အဝဲဘၣ်ယိၣ်ဝဲတၢ်တပှၢ်ကတၢၢ်လီၤ, အဝဲပျံၤဝဲတပှၢ်ကတၢၢ်လီၤ. အဃိသတးန့ၣ် အဝဲကူၣ်ထီၣ်ဖးလီၤတၢ်သ့ၣ်တဖၣ်မနုၤဒီး အဝဲန့ၢ်ဘၣ်တၢ်ဖိတၢ်လံၤဒီဒီဒူၣ်လၢကစၢ်ယွၤဆိၣ်ဂ့ၤအီၤဖဲန့ၣ်, ဒီးအဝဲဟဲက့ၤဘျီဒီး အဝဲတဲန့ၢ်အပျဲၢ်အဘီၣ်န့ၣ် အံၤခဲခဲအံၤ ဟ့ၣ်လီၤဝဲဒၣ် လၢ ပကွၢ်ဖးဖဲလၢ 1 မိၤၡ့အဆၢဒိၣ် 31 ဖဲန့ၣ် 31 အဆၢဖိ 41 န့ၣ်ဖဲန့ၣ် ဆၢဒိၣ် 32, ဆၢဒိၣ် 32 အဆၢဖိ 13, ဆၢဒိၣ် 32 အဆၢဖိ 13 န့ၣ် စံးဝဲဒ်လဲၣ်နီၤ. အဆၢဖိ 11, 11 တုၤလၢ အဆၢဖိ 13 မ့ၢ် အဆၢဖိ 13 န့ၣ် တဲဝဲဒၣ်နီၤ, ဒီးလၢမုၢ်တနၤန့ၣ်, လၢမုၢ်တနၤန့ၣ်အိၣ်ဝဲဖဲန့ၣ်ဒီး ဟံးန့ၢ်တၢ်လၢအအိၣ်လၢအစုပူၤတနီၤနီၤ, တၢ်ခိၣ်ဖးလၢအဝဲၢ်စီၤအ့စီၤအဂီၢ်, မဲာ်တဲးလဲးအမိၢ် 200 ဒီးမဲာ်တဲးလဲးအဖါ 20, သိအမိၢ် 200, ဒီးသိအဖါ 20 ကီၤလၤဧိၤအမိၢ်, အိၣ်ဒီးအနုၢ်ထံဒီးအဖိ 30, ဒီးဂီၤဖံးအမိၢ် 40, ဒီးဂီၤဖံးအဖါ 10, ကသ့ၣ်အယီၤအမိၢ် 20 ဒီးအဖါ 10 လီၤ. အဝဲအံၤ တၢ်လၢစီၤယၤကိာ် အဲၣ်ဒိးဟ့ၣ်ဝဲဒၣ်လၢအကၠီန့ၣ် အခီပညီန့ၣ် အဝဲမ့ၢ်ဟ့ၣ်လီၤအကၠီတၢ်သ့ၣ်တဖၣ်ခဲလၢာ်ခဲဆ့န့ၣ် အဝဲ အခီပညီ ပကတဲတ့ၢ်မးလၢ အဒိ ယမ့ၢ်ဟ့ၣ်လီၤယကၠီသ့ၣ်တဖၣ်လၢ တၢ်သ့ၣ်တဖၣ်န့ၣ် အဝဲဒၣ်န့ၣ်ဘၣ်သ့ၣ်န့ၣ် အကသးခုမ့ၢ်ထံၣ်ထီၣ်ဝဲန့ၣ်နီၤ အကသူၣ်မံသးမုာ် ဒီးခီဖျိလၢယဟ့ၣ်လီၤတၢ်သ့ၣ်တဖၣ်အါအါဂီၢ်ဂီၢ်န့ၣ် ဘၣ်သ့ၣ်န့ၣ် အဝဲတပျၢ်ယတၢ်ကမၣ်တသးက့ၣ်ယၤလၢၤဘၣ်ဒီး တမၤသံယၤလၢၤဘၣ်. ပကတဲတ့ၢ်မးလၢပှၤကညီတၢ်ကတိၤမး အဝဲဆိကမိၣ်ဝဲဒ်န့ၣ်မး အဃိန့ၣ် အဝဲဟ့ၣ်လီၤအကၠီသ့ၣ်တဖၣ်လၢတၢ်သ့ၣ်တဖၣ်ခဲလၢာ်လီၤ. အဝဲပျံၤအကၠီအဃိသတး တဘၣ်ယိၣ်လၢအကၠီမၤသံအဃိသတး ဘၣ်ဆၣ်သနာ်က့ဒီးန့ၣ်နီၤ ပမ့ၢ်ဒ်တဲတ့ၢ်အသိးလီၤ. လၢမုၢ်ကလၢပဖးတ့ၢ်လၢ 1 မိၤၡ့ အဆၢဒိၣ် 31 အဆၢဖိ 4 န့ၣ် တဲဝဲဒၣ်နီၤ, ဒီးစီၤအ့စီၤဃ့တဂၢၢ်အီၤ ဒီးဖှိးအီၤ ဒီးထိၣ်လီၤတီၤအသးလၢအကလိၤဒီးဒီမူအီၤဒီးန့ၣ်, ဖဲန့ၣ်န့ၣ် တၢ်သ့ၣ်တဖၣ်လၢအဝဲဆိကမိၣ်ဝဲလၢအဝဲအဲၣ်ဒိးဟ့ၣ်အပုၢ် အဝဲအဲၣ်ဒိးဟ့ၣ်အကၠီသ့ၣ်တဖၣ်န့ၣ်နီၤ, တုၤလၢအဝဲဟဲက့ၤထံၣ်အကၠီတဘျီဃီန့ၣ် ပတဲဂ့ၤလၢအဖုၣ်န့ၣ်နီၤ, အကၠီထံၣ်ဘၣ်အီၤတဘျီဃီန့ၣ်နီၤ, အကၠီန့ၣ် သးခု, သးခုလၢထံၣ်ဘၣ်ဝဲဒၣ်အပုၢ်မး, အဝဲတဆိကမိၣ်တၢ်နီတမံၤလၢၤမး အခီပညီန့ၣ် အဝဲထံၣ်ဘၣ်ဝဲအပုၢ်လီၤဒီး ဖဲန့ၣ် အဝဲလဲၤစံၣ်တဂၢၢ်အီၤတဘျီဃီလၢပှၤမ့ၢ်ထံၣ်လိာ်သးလီၤဒီး အ့ၣ် ပှၤသူၣ်ခုသးခု ပှၤဖီၣ်ဂုာ်လိာ်သးသ့ၣ် ပှၤနၢမူလိာ်သးသ့ၣ် အခီပညီန့ၣ် ပှၤဖျါထီၣ်တၢ်အဲၣ်တၢ်ကွံသ့ၣ်တဖၣ်န့ၣ်မး, အဝဲန့ၣ် စီၤအ့စီၤနီၢ်ကစၢ်ဒၣ်ဝဲမၤအပုၢ်ဒ်န့ၣ်မး, အဃိသတးန့ၣ် အပုၢ်အီၤဒ်ဘၣ်ယိၣ်ဒၣ်ပျံၤတၢ်ဒိၣ်မးလၢအကၠီကမၤသ့ ဘၣ်ဆၣ်သနာ်က့န့ၣ် အဝဲန့ၣ် အဝဲမၤဝဲဒ်န့ၣ်နီၤ, ဒီးဖဲန့ၣ်နီၤ အပုၢ်နာ်က့န့ၣ် အပုၢ်နာ်က့န့ၣ် ဂုာ်ကျဲးစၢးလဲၤကူၣ်လီၤ ဟ့ၣ်လီၤအကၠီတၢ်ဖိတၢ်လံၤတၢ်လုၢ်ဒိၣ်ပှ့ၤဒိၣ်, ဒီးနမ့ၢ်ကွၢ်လၢအဆၢဒိၣ် 30 နမ့ၢ်ကွၢ်ကဒါက့ၤလၢ 31 အဆၢဖိ 9 အီၤန့ၣ် 31 အဆၢဖိ 9 အီၤန့ၣ် တဲဝဲဒၣ်နီၤ, ဒီးစီၤအ့စီၤစံးဝဲဒၣ် ယတၢ်အါလံ ယပုၢ်ဧၢ, တၢ်လၢအိၣ်ဒီးနၤန့ၣ် မ်အိၣ်ဒီးနၤတက့ၢ်နီၤ. အဝဲန့ၣ်အခီပညီန့ၣ် တၢ်လၢအဝဲအဲၣ်ဒိးဟ့ၣ်ဝဲဒၣ်စီၤအ့စီၤသ့ၣ်တဖၣ်န့ၣ်န့ၣ် စီၤအ့စီၤတဲဝဲဒၣ်တလိၣ်ဟ့ၣ်ယၤဘၣ်နီၤ, အိၣ်ဒၣ်ဒၣ်ဝဲလၢနကစၢ်ဒၣ်ဝဲန့ၣ်နီၤ. အခီပညီအဝဲန့ၣ် အဝဲပာ်ဖျါထီၣ်ဝဲဒၣ်လၢ အဝဲပျၢ်န့ၢ်ဝဲဒၣ်အပုၢ်ဝဲတၢ်ကမၣ်လၢအပုၢ်မၤကမၣ်အီၤလၢ ဂုာ်န့ၢ်တၢ်ဆိၣ်ဂ့ၤလၢအဂီၢ် ဒီးဂုာ်န့ၢ်ဝဲဒၣ် အဝဲကိးအလီၢ်န့ၣ်လီၤနီၤ. အဝဲပထံၣ်ဘၣ်လံာ်စီဆှံကိးပူၤလီၤ အဝဲပာ်ဖျါထီၣ်အဝဲန့ၣ် ပျၢ်န့ၢ်ဝဲဒၣ်အပုၢ်အတၢ်ကမၣ်လီၤနီၤ. အပုၢ်မ့ၢ်ဂုာ်န့ၢ်တၢ်ဆိၣ်ဂ့ၤလၢအဂီၢ်ထဲလဲၣ်ထဲလဲၣ်ဒီး အဝဲမ့ၢ်ကူၣ်ထီၣ်တၢ်အၢတၢ်သီထဲလဲၣ်ထဲလဲၣ်လၢအသးကံၢ်ပူၤန့ၣ် အဝဲပျၢ်န့ၢ်ဝဲဒၣ်အပုၢ်အတၢ်ကမၣ်ကဲဝဲဒၣ်တစိၤဒီးန့ၣ်လီၤ. အဃိသတးန့ၣ် တၢ်လၢယအဲၣ်ဒိးတဲန့ၣ် ပကကွၢ်လၢလံာ်စီဆှံအကိးပူၤတၢ်အဒိဝဲနီၤ ပှၤမၤကမၣ် အပုၢ်မၤကမၣ်အီၤလၢဂုာ်န့ၢ်တၢ်ဆိၣ်ဂ့ၤလၢအဂီၢ် အဝဲကဘၣ်န့ၢ်တၢ်ဆိၣ်ဂ့ၤ ပမ့ၢ်တဲလၢတၢ်အဒိ ဘၣ်ဆၣ်သနာ်က့ဒီး အပုၢ်ဂုာ်န့ၢ်ကွံာ်အတၢ် ဒီးအဝဲတဒိးန့ၢ်ဘၣ်တၢ်ဆိၣ်ဂ့ၤလၢၤဘၣ်. ဒီးအဝဲန့ၢ်ဘၣ်ဝဲၢ်ကိးလီၢ်တၢ်လၢဖိဝဲၢ်ကိးန့ၣ် မ့ၢ်ကစၢ်ယွၤအတၢ်စီဆှံတခါလၢလံာ်စီဆှံကိးပူၤပာ်ဖျါဝဲဒၣ်. ဘၣ်ဆၣ်သနာ်က့ဒီးနီၤ အဝဲစီၤအ့စီၤဟီန့ၣ် ဆါန့ၢ်ကဒါဝဲအပုၢ်စီၤယၤကိာ် အဃိသတးဒီးစီၤယၤကိာ်န့ၢ်ဝဲဒၣ်တၢ်ဆိၣ်ဂ့ၤသ့ၣ်တဖၣ်လၢလီၢ်ခဲလၢာ်န့ၣ် အဃိသတးန့ၣ် ဘၣ်ဆၣ်တုၤလၢခံဒၣ်လဲာ်န့ၣ် စီၤယၤကိာ်န့ၣ် အကၠီသးဒိၣ်သးဟ့အီၤတုၤဒၣ်လဲာ်လၢ ကမၤသံအီၤဒၣ်လဲာ်လီၤ. ဘၣ်ဆၣ်သနာ်က့ဒီးတုၤလၢခံန့ၣ် အဝဲဒၣ်ပျၢ်န့ၢ်ဝဲဒၣ်အပုၢ်အတၢ်ကမၣ်, ဒီးတူၢ်လိာ်ဝဲဒၣ်အပုၢ်, ဒီးအဲၣ်ဝဲဒၣ်အပုၢ်ဂ့ၤဂ့ၤလီၤ. အဃိသတးဒီးတၢ်လၢယအဲၣ်ဒိးတဲန့ၣ် ပဝဲဒၣ်သ့ၣ်တဖၣ် တမ့ၢ်ပှၤလၢပှၤပှ့ၤနီတဂၤဘၣ်. ပဂ့ၤအိၣ်, ပအၢအိၣ်, ပှၤကမၤကမၣ်ပှၤအိၣ်, ဒီးပကမၤကမၣ်ပှၤအိၣ်, ဘၣ်ဆၣ်သနာ်က့ဒီး အလီၢ်အိၣ်လၢ ပကဘၣ်အိၣ်ဃူလိာ်ဖိးလိာ်က့ၤပသး, ဒီးမၤဃူမၤဖိးလိာ်က့ၤပသး, ဒီးပကဘၣ်ပျၢ်လိာ်ပသးတဂၤဘၣ်တဂၤပတၢ်ကမၣ်မး, တလိၣ်လၢပကစၢဃာ်တဂၤဒီးတဂၤပတၢ်ကမၣ်ဘၣ်. ပမ့ၢ်စၢဃာ်တဂၤဒီးတဂၤပတၢ်ကမၣ်န့ၣ် တၢ်လၢယအဲၣ်ဒိးတဲန့ၣ် အကကဲထီၣ်ဒၣ်ထဲလၢနနီၢ်ကစၢ်ဒၣ်န့ၣ် တၢ်သူၣ်တမံၤသးတမုာ်နီၤ, တၢ်သူၣ်ဘၣ်ဖှီၣ်သးဘၣ်ဖှီၣ် ထဲလၢနဆိကမိၣ်န့ၣ် jealous, jealous, jealous လီၤမး. နမ့ၢ်ပျၢ်ကွံာ် နဒီပုၢ်ဝဲၢ်တၢ်ကမၣ် နမ့ၢ်ပျၢ်ကွံာ်ပှၤဂၤတၢ်ကမၣ် နတမူသကိးတၢ်ကမၣ်န့ၣ်လီၤ. နတလိၣ်ဆိကမိၣ်နီတမံၤ နကသူၣ်ခုသးခုသူၣ်ဖှံသးညီ, အဝဲဒၣ်မ့ၢ်တပျၢ်နတၢ်ကမၣ်ဘၣ်ဟီန့ၣ် အဝဲဒၣ်ဒၣ်ဝဲလီၤက jealous နၤဒီး အဝဲဒၣ်ဒၣ်ဝဲကတူၢ်ဘၣ်ဝဲလီၤ. မ့မ့ၢ်လၢနမ့ၢ်ပျၢ်အီၤန့ၣ် နတဆိကမိၣ်တၢ်နီတမံၤလၢၤ နကသးခုသးမံသးမုာ်လၢနပျၢ်တၢ်ကမၣ် နတူၢ်လိာ်အီၤ နရ့လိာ်သးဒီး အဝဲန့ၣ် အခီပညီန့ၣ် နကသူၣ်မံသးမုာ်ထီဘိလီၤ. မ့မ့ၢ်အဝဲန့ၣ် အတသူၣ်မံသးမံဘၣ် အဝဲဒၣ်န့ၣ် က jealous နၤထီဘိထီဘိလီၤ. အဃိဒီးတၢ်လၢယအဲၣ်ဒိးတဲန့ၣ် ပျၢ်လိာ်ပသးတဂၤဒီးတဂၤတၢ်ကမၣ် ဒီးအိၣ်ဃူလိာ်ဖိးလိာ်ပသး ဒ်စီၤအ့စီၤနီၢ်ကစၢ်ဒၣ်ဝဲပျၢ်အပုၢ်တၢ်ကမၣ်ဒီး အိၣ်ဃူလိာ်ဖိးလိာ်က့ၤအသးဒီးအပုၢ်အသိးန့ၣ်တက့ၢ်. အဝဲန့ၣ်ယတၢ်ဂ့ၢ်တၢတမံၤလီၤ. တၢ်ဂ့ၢ်ခံမံၤတမံၤ, ပျၢ်လိာ်ပသးတဂၤဒီးတဂၤတၢ်ကမၣ် ဒ်ခရံာ်ပျၢ်ကွံာ်ပှၤအသိးန့ၣ်တက့ၢ်. ပျၢ်လိာ်ပသးတဂၤဒီးတဂၤတၢ်ကမၣ် ဒ်ခရံာ်ပျၢ်ကွံာ်ပှၤ, အခီပညီ ဒ်ခရံာ်ပျၢ်ကွံာ်ပကမၣ်, ဒ်ယတဲတ့ၢ်လီၤ ပတလၢတပှဲၤနီတဂၤဘၣ်. ပမၤကမၣ်လိာ်ပသးတဂၤဒီးတဂၤလီၤ. ဒီးအဒိၣ်အန့ၣ် ပကမၤကမၣ်ဘၣ်ကစၢ်ယွၤစ့ၢ်ကီးန့ၣ် ပအိၣ်လီၤ. အဃိသတးန့ၣ် ဘၣ်ဆၣ်သနာ်က့ ကစၢ်ယွၤနီၢ်ကစၢ်ဒၣ်ဝဲ ကစၢ်ယ့ၣ်ၡူးခရံာ် ကစၢ်ယွၤနီၢ်ကစၢ်ဒၣ်ဝဲပျၢ်ပတၢ်ကမၣ်လီၤ. အဃိသတးန့ၣ် ယတၢ်ဂ့ၢ်လၢယပှၤခံထံၣ်တထံၣ် တၢ်နီၤဖးခံထံၣ်တထံၣ် တဲဝဲလၢပျၢ်လိာ်ပသးတဂၤဒီးတဂၤတၢ်ကမၣ် ဒ်ခရံာ်ပျၢ်ကွံာ်ပှၤ. လံာ်မးသဲအဆၢဒိၣ် 10 ပထံၣ်ဘၣ်ဖဲလၢ မးသဲအဆၢဒိၣ် 18 န့ၣ်, မးသဲအဆၢဒိၣ် 18 အဆၢဖိ 21 တုၤလၢ 22 န့ၣ် ဖဲန့ၣ် မးသဲအဆၢဒိၣ် 18 အဆၢဖိ 21 တုၤလၢ 22 န့ၣ် အဝဲန့ၣ်ပာ်ဖျါထီၣ်န့ၢ်ဘၣ်ဃးဝဲလၢလံာ်စီဆှံကိးပူၤလီၤ. တမ့ၢ်လၢတၢ်ချၢဘၣ်, ဘၣ်ဃးဒီးကုၢ်ခံဂၤအဂ့ၢ်လီၤ. ဘၣ်ဃးဒီးကုၢ်သကိးကုၢ်ခံဂၤအဂ့ၢ်လီၤ. ကုၢ်တၢတဂၤန့ၣ် ပသ့ၣ်ညါလၢ တၢ်လၢပှၤမၤတၢ်န့ၣ် ပှၤမ့ၢ်ဃ့လိၣ်တၢ်လၢ ပှၤအိၣ်န့ၣ် ပှၤဘၣ်လိာ်က့ၤ ပှၤကမၣ်သ့ၣ်တဖၣ်အိၣ်မ့ၢ်ဧါ. အဃိသတးန့ၣ် ပှၤဘၣ်လိာ်က့ၤပှၤကမၣ်သ့ၣ်တဖၣ်အဒိဒ်သိးယဲယထီၣ်ကၠိခါ ယလိၣ်ပဒိၣ်က့ဒီး ယဘၣ်လိာ်က့ၤယကမၣ်ကခဲအံၤနီၤ. အဃိသတးန့ၣ် လၢလံာ်စီဆှံကိးပူၤပာ်ဖျါန့ၢ်ဘၣ်ဃးဒီးကုၢ်ခံဂၤအဂ့ၢ်န့ၣ်နီၤ ဖဲန့ၣ် အကစၢ်ဖဲလၢမုၢ်တနံၤအခါဖဲန့ၣ်န့ၣ်နီၤ အကစၢ်န့ၣ်ကိးဖှိၣ်ဝဲဒၣ်ကယဲၢ်မ့ၢ်ကုၢ်သ့ၣ်တဖၣ်န့ၣ် ဒီးအဝဲကဘၣ်ဟံးက့ၤဝဲဒၣ် အကမၣ်သ့ၣ်ပကတဲသ့မးလၢ ပှၤဘၣ်လိာ်က့ၤအီၤတၢ်သ့ၣ်တဖၣ်န့ၣ် အဝဲကလဲၤဟံးဝဲဒၣ်န့ၣ်လီၤ. ဒီးတုၤမ့ၢ်လၢ လံာ်စီဆှံပာ်ဖျါန့ၢ်ပှၤဖဲန့ၣ် ကုၢ်တၢတၢတဂၤန့ၣ်နီၤ ဖဲလၢပှၤဃ့ဝဲဒၣ်ကုၢ်သ့ၣ်တဖၣ်မ့ၢ်ဆၢကတီၢ်န့ၣ် ပှၤဟဲဆှၢထီၣ်န့ၢ်ဝဲဒၣ်ကုၢ်တဂၤလၢ အကမၣ်အိၣ်လၢကဘၣ်လိာ်ဝဲဒၣ်အကစၢ်ကမၣ်န့ၣ်နီၤ လၢစ့န့ၣ် 100 ညါနီၤ 100 တတလၣ်မး 100 တတလၣ် ဘၣ်လိာ်ဝဲဒၣ်အကစၢ်န့ၣ် 10000 တတလၣ်လီၤ. ဒီးဖဲန့ၣ်န့ၣ် အကစၢ်န့ၣ် ခီဖျိလၢအဝဲဘၣ်လိာ်အကစၢ်အကမၣ် ဒီးလိာ်ဝဲတန့ၢ်ဘၣ်အဃိသတးန့ၣ် အကစၢ်မၤလိာ်ဝဲဒၣ်လၢ ဟံးန့ၢ်ကွံာ်ကယဲၢ်မ့ၢ်အတၢ်ဖိတၢ်လံၤမ့ၢ်ဂ့ၤ အဖိအမါမ့ၢ်ဂ့ၤ အဟံၣ်အဃီမ့ၢ်ဂ့ၤ ပကတဲတ့ၢ်မးတၢ်လၢအအိၣ်ဒီးအခဲလၢာ်ခဲဆ့န့ၣ် မၢပှၤလဲၤဆါကွံာ်, မၢပှၤလဲၤဆါကွံာ်မ့ၢ်ဝံၤဒီး စ့လၢအန့ၢ်သ့ၣ်တဖၣ်န့ၣ် ကဘၣ်ဟဲက့ၤလိာ်ဝဲဒၣ်အကမၣ်န့ၣ်မး. ဘၣ်ဆၣ်သနာ်က့န့ၣ် လံာ်စီဆှံတဲဝဲဒၣ်လၢ ဖဲန့ၣ်အဆၢကတီၢ်န့ၣ် ကုၢ်တဂၤန့ၣ် တုၤမ့ၢ်အကစၢ်မၤလိာ်ကန့ၣ်ဘျီန့ၣ် အဝဲဒၣ်န့ၣ် တီၤလီၤအခီၣ် ချံလီၤအခီၣ်မး ပတဲတ့ၢ်မး ဆီၣ်လီၤအသးလၢအကစၢ်မဲာ်ညါဒီးဃ့ကညးအကစၢ် ဒ်သိးဒီးအကစၢ်သုတမၤအီၤန့ၣ်တဂ့ၤမး အဝဲအၢၣ်လီၤအကစၢ်လၢ ယကလိာ်က့ၤနကမၣ်သ့ၣ်တဖၣ်အံၤလီၤ. ဒီးဖဲန့ၣ်န့ၣ် အကစၢ်န့ၣ် ပကတဲတ့ၢ်မးလၢထံၣ်ဘၣ်ဝဲဒၣ်လၢအကုၢ်တဂၤအံၤန့ၣ်နီၤ အိၣ်ဒီးတၢ်ဆီၣ်လီၤအသး ဒီးတၢ်ဃ့ကညးအဃိသတးန့ၣ် အဝဲဒၣ်အနီၢ်ကစၢ်ဒၣ်ဝဲန့ၣ် ပျၢ်န့ၢ်ကွံာ်ဝဲဒၣ် အကုၢ်တဂၤန့ၣ် အကမၣ်လၢအဝဲဘၣ်လိာ်က့ၤသ့ၣ်တဖၣ်န့ၣ်လီၤ. အဝဲန့ၣ်ပကထံၣ်ဘၣ်လၢအဝဲပျၢ်ကွံာ်ဝဲဒၣ်လံ. ဒီးဖဲန့ၣ်တုၤမ့ၢ်အကစၢ်ပျၢ်အဝဲဒၣ်ကုၢ်တဂၤဝံၤလီၢ်ခံန့ၣ် အဝဲဟးထီၣ်လီၤ လံာ်စီဆှံတဲဝဲဒၣ်လၢ အဝဲဟးထီၣ်ဘျီန့ၣ် အဝဲထံၣ်ဝဲဒၣ်ကုၢ်သကိးကုၢ်ဒီးတဂၤ အခီပညီပှၤဒ်သိးသိးဒီးလီၤ. ကုၢ်သကိးကုၢ်ဒီးတဂၤစ့ၢ်ကီးန့ၣ် အဝဲထံၣ်ဝဲတဘျီဃီန့ၣ် ပကထံၣ်ဘၣ်တ့ၢ်မးလၢ လံာ်စီဆှံပာ်ဖျါထီၣ်ဝဲဒၣ်လၢ အဝဲဒၣ်အနီၢ်ကစၢ်ဒၣ်ဝဲန့ၣ် ထံၣ်ကုၢ်သကိးကုၢ်တဂၤဘျီဒီးတဲဝဲဒၣ်မး ခဲခဲအံၤန့ၣ် နဘၣ်ဟ့ၣ်က့ၤယၤနကမၣ်မး ပကတဲတ့ၢ်မးလၢတၢ်ကတိၤ နဘၣ်ဟ့ၣ်ယၤနကမၣ်အဃိသတးန့ၣ် ဟ့ၣ်က့ၤနကမၣ်ခဲ အဝဲဘၣ်ဟ့ၣ်ဝဲဒၣ်ကုၢ်သကိးကုၢ်တဂၤဒီးန့ၣ် အကမၣ်န့ၣ်ထဲလၢစ့ ဒၤနရံၤ 100 လီၤ. အဝဲဒၣ်ဘၣ်လိာ်ဝဲဒၣ်အကစၢ်လၢမုၢ်ကၢတဂၤန့ၣ် 1000 ညါ နာ်က့န့ၣ် လိာ်ဝဲတန့ၢ်ဘၣ် အကစၢ်ပျၢ်ကွံာ်န့ၢ်အတၢ်ကမၣ်လီၤ. ပျၢ်ကလီကွံာ်န့ၢ်အီၤနီၤ သးကညီၤအဃိသတးဒီးပှၤပျၢ်ကလီကွံာ်န့ၢ် ဒီးမ့မ့ၢ်အဝဲထံၣ်ဝဲဒၣ်ကုၢ်သကိးကုၢ်တဂၤတဘျီဃီန့ၣ် အဝဲဒၣ်လံာ်စီဆှံပာ်ဖျါထီၣ်လၢ အဝဲဆှီဝဲဒၣ်လၢအကိာ် အခီပညီန့ၣ် အဝဲသးဒိၣ်ထီၣ်မ့တမ့ၢ်လဲၣ် ဆှီဝဲအကိာ် ပကတဲထီၣ်ပှၤဆှီဝဲကိာ်ယါဒ်သိးလၢ ဒ်န့ၣ် ပကတဲထီၣ် အဝဲလဲၤစိာ်ဝဲဒၣ်တၢ်တဂၤန့ၣ် အကိးလီၤဒီးတဲဝဲဒၣ်လီၤဂ့ၤ ယကမၢလဲၤနဘၣ်လီၤဂ့ၤန့ၣ်, ဒီးဖဲန့ၣ်ဘျီန့ၣ်နီၤ တၢ်ပှၤတဂၤန့ၣ်က့ အကုၢ်တကိးကုၢ်တဂၤန့ၣ်က့ အတၢ်တအိၣ်ယံၤဘၣ်ဒီး ဖဲန့ၣ် အဝဲဒၣ်န့ၣ်က့ ထံၣ်လီၤအခီ ဒီးဃ့ကညးဝဲဒၣ်, ဒီးကုၢ်တကိးကုၢ်တဂၤ ဒ်သိးဒီးအဝဲဃ့ကညးဝဲဒၣ်အကစၢ်အသိးန့ၣ်နီၤ တဲဝဲဒၣ်လၢ ပျၢ်လၢ်ယၤဒ်သိးဒီး ယကလိၣ်က့ၤနကမၣ်မး ဝံသးစူၤယၤသ့နီၤ ယကလိၣ်နကမၣ်မး ဘၣ်ဆၣ်သနာ်က့ အိၣ်ခိးသ့ ပကတဲတ့ၢ်မးလၢတၢ်ကတိၤအဖုၣ်န့ၣ် ပျၢ်ယၤသ့နီၤ ဖဲန့ၣ်ဘျီဒီး ကုၢ်တကိးကုၢ်တဂၤန့ၣ် အီၤဒီးတဲဝဲဒၣ် နဘၣ်လီၤယကမၣ်ခဲလီၤ ပကတဲတ့ၢ်မးလၢတၢ်ကတိၤန့ၣ် နဘၣ်လီၤယကမၣ်ခဲလီၤ နဘၣ်လီၤယၤအဃိသတး နဘၣ်လီၤယၤလီၤ. ခီဖျိလၢ ကုၢ်တဂၤလၢ အတၢ်တအိၣ်ဘၣ်တဂၤလၢကလီၤက့ၤဝဲဒၣ်ကုၢ်ဝဲတဂၤန့ၣ် အဃိသတးန့ၣ် ဖဲန့ၣ် အဝဲဟံးန့ၢ်ဝဲဒၣ်ကုၢ်တဂၤန့ၣ်ဘျီ အဝဲလဲၤဆှၢဝဲဒၣ်လၢဃိာ်ပူၤ လဲၤဒုးနုာ်ဝဲဒၣ်လၢဃိာ်ပူၤ ဒီးလဲၤဟ့ၣ်လီၤဝဲဒၣ်လၢပှၤမၤနၢၤဖှီၣ်ဖှီၣ်တၢ်သ့ၣ်တဖၣ်အစုပူၤန့ၣ်လီၤ. ဒ်သိးဒီး ကုၢ်တဂၤန့ၣ် ကလီၤကွံာ်ဝဲဒၣ် အဝဲဒၣ်အကမၣ်လၢအဘၣ်လီၤဝဲဒၣ်ကုၢ်တကိးကုၢ်ဒီးတဂၤန့ၣ် ဒီးဖဲန့ၣ်န့ၣ် လံာ်စီဆှံပာ်ဖျါဝဲဒၣ်လၢ ခီဖျိလၢကုၢ်တဂၤန့ၣ် အမၤဝဲဒၣ်ကုၢ်တဂၤတဘၣ်အဃိ မၤနၢၤဝဲ တၢ်ဃ့ကညးအီၤဒီးတပျၢ်န့ၢ်ဝဲအတၢ်ကမၣ်အဃိသတးန့ၣ် ဖဲန့ၣ်န့ၣ် ပှၤလဲၤတဲဘၣ်ဝဲဒၣ် ပှၤအခိၣ်တဂၤလၢ အပျၢ်လီၤတိၤန့ၢ်ဝဲဒၣ်ကုၢ်တဂၤန့ၣ် အကမၣ်န့ၣ် ပှၤလဲၤတဲဘၣ်အီၤဘျီ ဖဲန့ၣ်ဘျီန့ၣ် လံာ်စီဆှံပာ်ဖျါထီၣ်န့ၢ်က့ၤပှၤလၢ ဖဲန့ၣ်ကုၢ်တဂၤန့ၣ် အကစၢ်ကိးန့ၢ်အီၤဘျီဒီးအဝဲဟဲ ဒီးဟဲဘျီဒီးအကစၢ်တဲဘၣ်အီၤလီၤ. အကစၢ်တဲဘၣ်အီၤဒ်လဲၣ်, အကစၢ်တဲဘၣ်အီၤလၢ ဒ်ယပျၢ်နတၢ်အသိးန့ၣ် အလီၢ်အိၣ်လၢနကဘၣ်ပျၢ်နဒီပုၢ်ဝဲၢ်, အလီၢ်အိၣ်လၢနကဘၣ်ပျၢ်ပှၤဂၤအတၢ်ကမၣ်စ့ၢ်ကီးမး, အလီၢ်အတကြၢးလၢနကဘၣ်မၤအီၤဒ်န့ၣ် အခီပညီန့ၣ် အဲၣ်ဒိးတဲဝဲဒ်န့ၣ်အသိးမး. ဘၣ်ဆၣ်သနာ်က့ခီဖျိလၢအဝဲဟီဒီး ဒ်အကစၢ်သးကညီၤဒီးပျၢ်အီၤအသိး အဝဲဟီဒီးတပျၢ်ဝံၤ အဒီပုၢ်ဝဲၢ်တဂၤအတၢ်ကမၣ်အဃိသတးန့ၣ် ကုၢ်တဂၤလၢအအၢ ပကတဲတ့ၢ်မး ကုၢ်လၢအမဲာ်ညါတဂၤလၢအကစၢ်ပျၢ်ဝံၤန့ၣ်တၢ်ကမၣ်န့ၣ် အကစၢ်ဟ့ၣ်ကဒါက့ၤအီၤတၢ်ကမၣ် ဒီးအကစၢ်မၢပှၤလဲၤတုၤနုာ်လီၤက့ၤလၢ ပှၤမၤနၢၤမီၢ်ဖှီၣ်တၢ်သ့ၣ်တဖၣ်အစုပူၤ ဒ်သိးဒီးအနီၢ်ကစၢ်ဒၣ်ဝဲစ့ၢ်ကီး ကဘၣ်လီၤဝဲဒၣ် ကစၢ်ဒၣ်ဝဲ ကမၣ်လၢဘၣ်လီၤဝဲန့ၣ်လီၤ. အဃိသတးဒီး ဖဲန့ၣ် အဝဲအဲၣ်ဒိးပာ်ဖျါထီၣ်န့ၢ်ပှၤလၢတၢ်ဂ့ၢ်န့ၣ်စ့ၢ်ကီးနီၤ အဝဲဒ်ကစၢ်ယွၤကလုၢ်ကထါတဲဝဲဒၣ် ပကဘၣ်ပျၢ်ကွံာ်ပှၤဂၤ ဒ်ပျၢ်ကွံာ်ပှၤဂၤတၢ်ကမၣ် အဃိသတးန့ၣ် ဘၣ်ဆၣ်သနာ်က့ ပကဖးလၢ ယကဖးတစဲးဖိမး ယကဖးတစဲးဖိန့ၣ် ဖဲလၢ အဆၢဖိ 33 န့ၣ် စံးဝဲဒၣ်နီၤ ဒီးသုမ့ၢ်ဂ့ၤ ယကဖးန့ၢ်သုဖဲလၢ Sorry နီၤ ယတမၤနီၣ်ဘၣ်ဃးယလံာ်စီဆှံမုၢ်နီၣ်ဘၣ် အဃိသတး ဒီးဖဲလၢအဆၢဖိ 35 န့ၣ် တဲဝဲဒၣ်ဒ်လဲၣ်နီၤ ဒီးသုမ့ၢ်တပျၢ်ကွံာ်ဘၣ်သုဒီပုၢ်ဝဲၢ်အတၢ်ကမၣ်လၢသုသးကံၢ်ပူၤစုာ်စုာ်ဘၣ်ဒီး ယပၢ်အိၣ်လၢမူခိၣ်န့ၣ်တပျၢ်ကွံာ်သု, ယပၢ်အိၣ်လၢမူခိၣ်န့ၣ် ကမၤသုဒ်န့ၣ်အသိးစ့ၢ်ကီးလီၤ. အဝဲန့ၣ် ကစၢ်ယွၤအနီၢ်ကစၢ်ဒၣ်ဝဲတဲလီၤ. အဃိသတးဒီးအလီၢ်အိၣ်ဝဲလၢ ပကဘၣ်ပျၢ်လိာ်ပသးတဂၤဘၣ်တဂၤ ပတၢ်ကမၣ်န့ၣ်လီၤ. အဃိသတးဒ်ကစၢ်ယွၤအနီၢ်ကစၢ်ဒၣ်ဝဲပျၢ်ပှၤအသိးန့ၣ် အလီၢ်အိၣ်လၢပကဘၣ်ပျၢ်လိာ်ပသးတဂၤဒီးတဂၤ တၢ်ကမၣ်န့ၣ်လီၤ. ပမ့ၢ်ကွၢ်လၢလံာ်လူၤကၣ်အဆၢဒိၣ် 6 အဆၢဖိ 37 န့ၣ် ပကွၢ်လၢ လူၤကၣ်အဆၢဒိၣ် 6 အဆၢဖိ 37 န့ၣ် စံးဝဲဒ်လဲၣ်. ဒီးသုတစံၣ်ညီၣ်တၢ်တဂ့ၤ, ဒီးတၢ်တစံၣ်ညီၣ်ဘၣ်သုဘၣ်. သုတစံၣ်ညီၣ်ဃၣ်တၢ်တဂ့ၤ, ဒီးတၢ်တစံၣ်ညီၣ်ဃၣ်ဘၣ်သုဘၣ်. ပျၢ်တၢ်တက့ၢ်, ဒီးတၢ်ကပျၢ်သုတၢ်လီၤ. အဝဲန့ၣ်ကစၢ်ယွၤကလုၢ်ကထါသိၣ်လိပှၤလၢ အဝဲန့ၣ်ကစၢ်ယ့ၣ်ၡူးခရံာ်နီၢ်ကစၢ်ဒၣ်ဝဲသိၣ်လိပျဲၢ်ဘီၣ်လီၤ. မၤလိပျဲၢ်ဘီၣ်လၢ ပတဘၣ်စံၣ်ညီၣ်ပှၤတဂၤဒီးတဂၤဘၣ်. တၢ်စံၣ်ညီၣ်အခီပညီစံးတၢ်န့ၣ် ပတဘၣ်ပာ်ဒ့ၣ်ပာ်ကမၣ်ပှၤဂၤဘၣ်, ဒီးပတဘၣ်တဲအၢတဲသီပှၤဂၤ, ဒီးပတဘၣ်ထံၣ်ပှၤဂၤတၢ်ကမၣ်ဘၣ်. ပမ့ၢ်တဲအၢတဲသီပှၤဂၤ, ပမ့ၢ်ထံၣ်ပှၤဂၤတၢ်ကမၣ်, ပမ့ၢ်ပာ်ဒ့ၣ်ပာ်ကမၣ်ပှၤဂၤန့ၣ် တၢ်ကပာ်ဒ့ၣ်ပာ်ကမၣ်ပှၤ, ဒီးတၢ်ကတဲအၢတဲသီပှၤ, ဒီးတၢ်တပျၢ်န့ၢ်ကွံာ်စ့ၢ်ကီးပတၢ်ကမၣ်ဒ်ကစၢ်ယ့ၣ်ၡူးခရံာ်နီၢ်ကစၢ်ဒၣ်ဝဲတဲဝဲအသိးန့ၣ်လီၤ. ဒီးလံာ်လူၤကၣ်အဆၢဒိၣ် 15 အဆၢဖိ 18, 19 န့ၣ်, ဖဲလၢလံာ်လူၤကၣ်အဆၢဒိၣ် 15 အဆၢဖိ 18, 19 အံၤန့ၣ် ဖဲန့ၣ်န့ၣ် အဝဲပာ်ဖျါထီၣ်န့ၢ်ပှၤဘၣ်ဃးဒီး ဖိသဒါအဂ့ၢ် ပကတဲသ့မး, ပကတဲလၢတၢ်ပျၢ်တၢ်ကမၣ်အဃိသတးန့ၣ် ပကတဲဝဲဒၣ် ဖိသဒါအဂ့ၢ်တစဲးဖိစ့ၢ်ကီးန့ၣ်လီၤ. ယကဖးန့ၢ်သုဖဲလၢ 18 န့ၣ်, 18 တုၤလၢ 19 န့ၣ် စံးဝဲဒၣ်လၢ လံာ်လူၤကၣ်အဆၢဒိၣ် 15 အဆၢဖိ 18 တဲဝဲဒၣ် ယကဂဲၤဆၢထၢၣ် ဒီးယကက့ၤက့ၤဆူယပၢ်အိၣ်, ဒီးယကစံးဘၣ်အီၤ, ပၢ်ဧၢ, ယမၤကမၣ်ဘၣ်လံမူခိၣ်ဒီးလၢနမဲာ်ညါလံ. ပှၤကိးယၤလၢနဖိခွါ ယတဂ့ၤတဘၣ်လၢၤဘၣ်. ပာ်ယၤဒ်ပှၤဒိးလဲအသးတဂၤအသိးန့ၣ်တက့ၢ်. အဝဲန့ၣ် ပထံၣ်ဘၣ် အဝဲန့ၣ်ဖိသဒါအတၢ်ကတိၤလီၤ. တဘျီအခါတၢ်လၢဖိသဒါန့ၣ် ပသ့ၣ်ညါလီၤ. ဖိသဒါမ့ၢ်အိၣ်ဒီးအဒီပုၢ်ဝဲၢ်ခံဂၤလီၤ. သ့ဝဲဒီပုၢ်ဝဲၢ်ခံဂၤန့ၣ် အပၢ်အဲၣ်သ့ဝဲလီၤ. ဘၣ်ဆၣ်သနာ်က့ မ့မ့ၢ်ဖိသဒါအီၤန့ၣ် ဒ်ပတဲသ့အသိးလီၤ. အဝဲဒၣ်နီၢ်ကစၢ်ဒၣ်ဝဲန့ၣ် အဲၣ်ဒိးလူၤဝဲသးမၤဖဲသးအဃိသတးဒီး အဝဲတဘျီတနံၤအခါလီၤ အဝဲဃ့ဝဲဒၣ်အတၢ်ထူးတၢ်တီၤ, ဒီးဃ့ဝဲဒၣ်အတၢ်စူၤလီၢ်ခီၣ်ခိၣ်လၢအပၢ်ဟ့ၣ်ဝဲဒၣ်အကၠီဒီးအပုၢ်အဂီၢ်န့ၣ်လီၤ. အဝဲအပၢ်န့ၣ်ဟ့ၣ်လီၤခဲလၢာ်ခဲဆ့ ဒီးလံာ်စီဆှံတဲဝဲလၢအဝဲဟးထီၣ်ဝဲဒၣ်လၢအကီၢ်လီၤ. ဒီးဟးဝဲဒၣ်လၢအကီၢ်ဒီးလဲၤဆူကီၢ်အယံၤ လၢထံဂုၤကီၢ်ဂၤဘျီဒီး လံာ်စီဆှံတဲဝဲလၢ အဝဲလဲၤမုာ်လၤသးခုဝဲ, ဒီးလဲၤအီလုၢ်ကိလုၢ်ကပၤတၢ် လဲၤမၤတၢ်တမုာ်တပျီၢ် လဲၤလူၤမၤဖဲသးလီၤ. ဒီးတၢ်စူၤလီၢ်ခီၣ်ခိၣ်သ့ၣ်တဖၣ်လၢအဝဲန့ၢ်ဝဲလၢအပၢ်အိၣ်လၢအပၢ်ဟ့ၣ်လီၤသ့ၣ်တဖၣ်န့ၣ် လံာ်စီဆှံတဲဝဲဒၣ်အလၢာ်ကွံာ်အတၢ်န့ၣ်, လၢာ်ကွံာ်ဘျီဒီး ဖဲန့ၣ်အဆၢကတီၢ်စ့ၢ်ကီးန့ၣ် လံာ်စီဆှံတဲဝဲဒၣ်လၢ လၢကီၢ်တဘ့ၣ်လၢအဝဲလဲၤဝဲလၢအပူၤန့ၣ် ကဲဝဲဒၣ်လၢ တၢ်သၣ်ဝံၤလီၤဒိထီၣ်ဝဲစ့ၢ်ကီး, တုၤမ့ၢ်တၢ်သၣ်ဝံၤလီၤဒိထီၣ်ဘျီဒီး အဝဲအီၤဒီးအစ့တအိၣ်လၢၤ အကျိၣ်တအိၣ်လၢၤ တၢ်ထူးတၢ်တီၤလၢအပၢ်ဟ့ၣ်လီၤန့ၣ် အဝဲမၤဝဲလၢာ်လံဒီး အဃိသတးန့ၣ် အဝဲတၢ်သၣ်ဝံၤအသးဒီးကအီၣ်တၢ်ဒီးတအီၣ်ဘၣ်တၢ်ဘၣ်, ဒီးဘၣ်လဲၤကွၢ်ဝဲဒၣ်ပှၤအထိၣ်, ဒီးတုၤဒၣ်လဲာ်လၢပှၤအထိၣ်အဆၣ်ဒၣ်လဲာ်န့ၣ်နီၤ တအီၣ်ဘၣ်ဝဲဘၣ်. အဃိသတးန့ၣ် အဝဲတၢ်သၣ်ဝံၤလီၤဒိသ့ၣ်တဖၣ်ဒိၣ်ထဲလဲၣ်နီၤ တုၤလၢအဲၣ်တအီၣ်ဘၣ်ထိၣ်အဆၣ်ဒၣ်လဲာ်န့ၣ် တအီၣ်ဘၣ်ဝဲဘၣ်နီၤ. ဘၣ်ဆၣ်သနာ်က့ဒီး အဝဲသ့ၣ်ညါလီၤအသး တၢ်တထံၣ်ညါန့ၣ် ယမၤတၢ်န့ၣ်ကမၣ်လံ တဘၣ်ဘၣ်. အဃိသတးဒီး ခဲန့ၣ် ယဆိကမိၣ်ယမ့ၢ်က့ၤလၢယပၢ်အိၣ်ဒီး ယမ့ၢ်ဃ့ကညးယပၢ်န့ၣ် ယပၢ်ကပျၢ်ယတၢ်ကမၣ်, ဒီးယပၢ်မ့ၢ်တတူၢ်လိာ်ယၤလၢဖိတဂၤအလီၢ်လၢၤ ဘၣ်ဆၣ်သနာ်က့န့ၣ် လၢကုၢ်တဂၤအလီၢ်န့ၣ် ဘၣ်သ့ၣ်န့ၣ် ယပၢ်ကတူၢ်လိာ်ယၤဒံး. အဝဲတၢ်ဆိကမိၣ်ဆှၢအီၤ. အဃိသတးန့ၣ် ဒ်မုၢ်ကဲယဖးလံာ်စီဆှံအသိးန့ၣ် အဝဲတဲဝဲလီၤ, ယကဂဲၤဆၢထၢၣ်ဒီးယက့ၤဆူယပၢ်အိၣ်ဒီးယကစံးဘၣ်အီၤ, ပၢ်ဧၢ, ယမၤကမၣ်ဘၣ်လံမူခိၣ်ဒီးလၢနမဲာ်ညါလံ. ပှၤကိးယၤလၢနဖိခွါ ယတဂ့ၤတဘၣ်လၢၤဘၣ်. ပာ်ယၤဒ်နကုၢ်ပှၤဒိးလဲအသးတဂၤအသိးန့ၣ်တက့ၢ်နီၤ. အဝဲန့ၣ်ဖိသဒါအတၢ်ကတိၤလီၤ. အဃိသတးဒီး အဝဲန့ၣ်ပကထံၣ်ဘၣ် တုၤမ့ၢ်ဖိသဒါဟဲက့ၤလံန့ၣ် လံာ်စီဆှံပာ်ဖျါဝဲလၢ အိၣ်အပၢ်ထံၣ်ကၠိအီၤလၢတၢ်ပျီပူၤလီၤန့ၣ် အိၣ်အပၢ်လဲၤသုးကမျၢၢ်အီၤသးသူၣ်ခုသးခု, ခီဖျိလၢဖိခွါတဂၤဟဲက့ၤတုၤ ဖဲလၢလီၢ်မၤလိာ်ဝဲဒၣ်အကုၢ်အပှၤ လၢပှၤကဒုးသိးထီၣ်က့ၤအဖိလၢ သိးထီၣ်ဆံးကူဆံးကၤလၢ အလီၢ်အလၤအိၣ်လၢဃံလၤ, ဒီးဒုးဖျီၣ်ထီၣ်လၢပသ့ၣ် ဒီးပှၤမၤသံဂီၤဖံးဖိတဒုလၢတၢ်မၤလၤကပီၤ ပကတဲမ့ၢ် ပှၤမၤန့ၢ်ဝဲဒၣ်အပၢ်တံၢ်တခါလၢ အဝဲဖိသဒါဟဲက့ၤအဃိသတးန့ၣ် ပှၤမၤန့ၢ်အီၤန့ၣ် ဖဲန့ၣ် အဝဲပာ်ဖျါထီၣ်ဝဲဒၣ် အဝဲန့ၣ်ပကထံၣ်ဘၣ်လၢအဝဲန့ၣ် ဖိသဒါမၤကမၣ်တၢ် ဒီးအပၢ်ဒၣ်ဝဲ တပာ်တ့ၢ်ပာ်ကမၣ်အီၤဘၣ်, ပျၢ်န့ၢ်ဝဲဒၣ်အဖိသဒါအတၢ်သ့ၣ်တဖၣ်န့ၣ် ဂ့ၤဂ့ၤဘၣ်ဘၣ်လီၤ. ပျၢ်ဝဲဒၣ်အီၤဂ့ၤဂ့ၤလီၤ. အဃိသတးန့ၣ် အလီၢ်အိၣ်ဝဲဒၣ်လၢပဝဲဒၣ်နၤယၤသ့ၣ်တဖၣ်န့ၣ် ပကဘၣ်ပျၢ်လိာ်ပသးတဂၤဒီးတဂၤဒၣ်ပဝဲ, ပတၢ်ကမၣ်စုာ်စုာ် ပသုတစၢဃာ်လိာ်ပသးတၢ်ကမၣ် ဒီးပသုတ အိၣ်ဟ့ၣ်သးကါလိာ်ပသး ဒီးပသုတသူၣ်ဒိၣ်သးဖျိးလိာ်သး မ့မ့ၢ်တခီ အိၣ်ဃူလိာ်ဖိးလိာ်ပသး ဒီးအဲၣ်လိာ်ကွံလိာ်ပသး မၤဃူမၤဖိးလိာ်က့ၤတၢ်. လံာ်စီဆှံတဲဝဲလၢပှၤလၢအမၤဃူမၤဖိးတၢ်သ့ၣ်တဖၣ်န့ၣ် တၢ်ကကိးအီၤလၢယွၤအဖိခွါလီၤ. အဃိသတးန့ၣ် ဒီးပကွၢ်လၢ ဆၢဒိၣ် 15 အဆၢဖိ 17 တုၤလၢ 17 အဆၢဖိ 3 န့ၣ် ဖဲန့ၣ်စ့ၢ်ကီးန့ၣ် စံးဝဲဒ်လဲၣ်. တုၤဝဲသ့ၣ်အံၤ ပလီၢ်သုသးတက့ၢ်. ဒီးနဒီပုၢ်ဝဲၢ်မ့ၢ်မၤကမၣ်ဘၣ်နၤဒီး သိၣ်ဃီၣ်အီၤတက့ၢ်. ဒီးမ့ၢ်ပီၢ်ယၢ်လီၤက့ၤအသးဒီး ပျၢ်ကွံာ်အတၢ်ကမၣ်တက့ၢ်. ဒီးလၢတနံၤအတီၢ်ပူၤမ့ၢ်မၤကမၣ်ဘၣ်နၤတုၤအပှဲၤထီၣ် 70, ဒီးမ့ၢ်ဟဲက့ၤကဒါက့ၤဆူနအိၣ်တုၤအပှဲၤထီၣ် 70, ဒီးစံးယပီၢ်ယၢ်လီၤက့ၤယသးလီၤန့ၣ်ဒီး ပျၢ်ကွံာ်အတၢ်ကမၣ်တက့ၢ်. အဝဲန့ၣ်ကစၢ်ယ့ၣ်ၡူးခရံာ်နီၢ်ကစၢ်ဒၣ်ဝဲသိၣ်လိအပျဲၢ်အဘီၣ်န့ၣ်လီၤ. အဝဲန့ၣ် ကစၢ်ယ့ၣ်ၡူးခရံာ်နီၢ်ကစၢ်ဒၣ်ဝဲသိၣ်လိအပျဲၢ်အဘီၣ် ဘၣ်မနုၤအဃိလဲၣ်. ပကထံၣ်ဘၣ်လၢလံာ်စီဆှံကိးပူၤန့ၣ် ဘၣ်ဃးဒီးစီၤယိၤသးအဂ့ၢ်လီၤ. စီၤယိၤသးအဂ့ၢ်န့ၣ် ပကတဲအီၤလၢအဖုၣ်ဖုၣ်ဖိစ့ၢ်ကီး ပတတဲအီၤထီၣ်ဘၣ်. ဘၣ်တၢ်သးဟ့အီၤ, ဘၣ်တၢ်သးကါအီၤ, ဘၣ်တၢ်ကွၢ်တလီၤအီၤလၢအဒီပုၢ်ဝဲၢ်သ့ၣ်တဖၣ် 10 တဂၤ, ဒီးဆါလီၤကွံာ်အီၤလၢကီၢ်အဲၤကူပတူးအပူၤ ဒီးအဝဲဒၣ်လဲၤလီၤအိၣ်လၢကီၢ်အဲၤကူပတူးပူၤစ့ၢ်ကီး တသ့ၣ်ညါတၢ်နီတမံၤ ဒ်ပှၤမၤအီၤအသိး ပှၤတၢၢ်နုာ်လီၤလၢတၢ်ယိၤပူၤ ပှၤမၤအၢမၤသီအီၤ, တၢ်မၤအီၤကလုာ်ကလုာ် ပကတဲတ့ၢ်မးထဲလၢပှၤမၤအၢမၤသီအီၤထဲလၢအဒီပုၢ်ဝဲၢ်အကျါတကးဘၣ်. အဝဲလဲၤအိၣ်လၢပဒိၣ်, အဝဲလဲၤအိၣ်ဝဲဒၣ်ဒီးစီၤပၤ, ပဒိၣ်နၤမၣ်, ပဒိၣ်စီၤပူၤတံၤဖၣ်, ပဒိၣ်စီၤပူၤတံၤဖၣ်ဒၣ်လဲာ် အမါန့ၣ် မၤ အဲၣ်ဒိးလံတဆီအီၤ, ဒီးတုၤအဝဲတဲဘၣ်အဝၤလၢ ပှၤတဂၤအံၤန့ၣ် အဲၣ်ဒိးမၤယၤဒ်အံၤဒ်နုၤ မၤယၤတဂ့ၤဘၣ်, ဒီးဖဲဖဲန့ၣ် ပှၤဒၢနုာ်ဒီးအီၤလၢဃိာ်ပူၤ, ဒီးအဝဲဘၣ်လဲၤအိၣ်ဒီးလၢဃိာ်ပူၤ, ဒီးအဝဲလဲၤအိၣ်လၢဃိာ်ပူၤန့ၣ်ဒီး တၢ်ကီတၢ်ခဲအိၣ်ဒီးအကပၤကပၤ, အဝဲန့ၣ်ပထံၣ်ဘၣ်, ဘၣ်ဆၣ်သနာ်က့နီၤ ဘၣ်ပမ့ၢ်ဆိကမိၣ်ခဲ အဒိယမ့ၢ်ကဲဘၣ်ပစီၤယိၤသးန့ၣ် မ့ၢ်ပပျၢ်ပဒီပုၢ်ဝဲၢ်တၢ်ကမၣ်ကန့ၢ်ဧါ, ပဒီပုၢ်ဝဲၢ်သ့ၣ်တဖၣ်သးဟ့သးကါဘၣ်ဒီးတုၤလၢခံ တၢ်သးဝံၤလီၤဒိထီၣ်လၢကီၢ်အဲၤကူပတူး လၢကီၢ်ကနၤဧၣ်အပူၤလီၤဒီး အသ့ၣ်ဝဲဘၣ်ဟဲလီၤဝဲဒၣ်လၢအဲၤကူပတူးအပူၤ, ဒီးတၢ်လၢအဲၤကူပတူးအပူၤဟီဒီး တၢ်အီၣ်တၢ်အီအိၣ်လၢပှဲၤဖဲန့ၣ်ဒီး အသ့ၣ်ဝဲဘၣ်ဟဲလီၤပှ့ၤတၢ်အီၣ် တုၤလၢခံန့ၣ်နီၤ ပထံၣ်ဘၣ်လၢ စီၤယိၤသးမၢအပုၢ်အဒီပုၢ်ဝဲၢ်သ့ၣ်တဖၣ်ဟဲထီၣ်အီၣ်တၢ်လၢစီၤနီၢ်ခိၣ်လၢလၢပှဲၤပှဲၤလီၤ တၢ်အီၣ်တၢ်အီသ့ၣ်တဖၣ်န့ၣ် အဝဲန့ၣ်ပထံၣ်ဘၣ်လၢ အဝဲတသးဟ့အပုၢ်အဝဲၢ်တသးကါဝဲနီတဂၤဘၣ်. ပှၤမ့ၢ်မၤကမၣ်အီၤထဲလဲၣ်နာ်က့န့ၣ်နီၤ အဝဲပျၢ်န့ၢ်ကွံာ်ဝဲဒၣ်အတၢ်ကမၣ်ခဲလၢာ်ခဲဆ့လီၤ. အဝဲတူၢ်လိာ်အပုၢ်အဝဲၢ်သ့ၣ်တဖၣ် လၢကဟဲအီၣ်တၢ်လၢအစီၤနီခိၣ်မး. ပကထံၣ်ဘၣ်အဝဲန့ၣ်ပာ်ဖျါထီၣ်လၢ တၢ်ပျၢ်လိာ်သးတၢ်ကမၣ်တဂၤဘၣ်တဂီၢ်န့ၣ် အဒီပုၢ်ဝဲၢ်မၤအီၤထဲန့ၣ် မ့မ့ၢ်နၤယၤပပျၢ်ကကဲဒ်လဲၣ်နီၤ. ပှၤမ့ၢ်တဲဘၣ်ပှၤထဲတစဲးဖိဒၣ်လဲာ်ဘၣ်သ့ၣ် ပကဆှၢဃာ်ပှၤဂၤတၢ်ကမၣ် ပပျၢ်ပှၤဂၤတၢ်ကမၣ်တကဲဘၣ်နီၤ. ပှၤမ့ၢ်တဲတဲသီၣ်ပှၤထဲတစဲး ပကနၣ်တကဲဘၣ်ဘၣ်သ့ၣ် ပကဆှၢဃာ်ပှၤဂၤတၢ်ကမၣ်အိၣ်. ဘၣ်ဆၣ်သနာ်က့ ပမ့ၢ်ကွၢ်က့ၤတၢ်အဒိတၢးလၢလံာ်စီဆှံဖိန့ၣ် သိၣ်လိပှၤလၢ အဝဲန့ၣ် ပထံၣ်ဘၣ်လၢစီၤယိၤသးနီၢ်ကစၢ်ဒၣ်ဝဲန့ၣ် ပျၢ်အဒီပုၢ်ဝဲၢ်သ့ၣ်တဖၣ်တၢ်ကမၣ်လီၤ. အဃိသတးန့ၣ် တၢ်လၢယအဲၣ်ဒိးတဲန့ၣ် ပကဘၣ်ပျၢ်လိာ်ပတၢ်ကမၣ်လီၤ. ဒ်ကစၢ်ယ့ၣ်ၡူးခရံာ်နီၢ်ကစၢ်ဒၣ်ဝဲပျၢ်ပှၤအသိးလီၤ. ပမ့ၢ်ကွၢ်က့ၤကစၢ်ယ့ၣ်ၡူးခရံာ်နီၢ်ကစၢ်ဒၣ်ဝဲန့ၣ် ပျၢ်ပတၢ်ကမၣ် အဲၣ်ပှၤ ဟဲလီၤလၢဟီၣ်ခိၣ်ချၢ ဒီးတူၢ်သံအသးလၢသ့ၣ်ဖျၢၣ်ထူအလိၤ, ဘၣ်တၢ်ဒိ, ဘၣ်တၢ်တီၢ်အီၤ, ဘၣ်တၢ်ပျ့ၤအီၤ, သွံၣ်လီၤမတၤလီၤ, ထံဒၣ်လဲာ်ကအီဝဲအီဘၣ်ဝဲဘၣ်. ခီဖျိလၢအဝဲဒၣ်အဲၣ်ပှၤ ဒီးအဲၣ်ဒိးဝဲဒၣ်လၢပတၢ်ဒဲးဘးသ့ၣ်တဖၣ်ကဘၣ်တၢ်ပျၢ်ကွံာ်ပှၤလၢမူခိၣ်, အခီပညီလၢကစၢ်ယွၤ ပၢ်အိၣ်လၢမူခိၣ်ဝဲန့ၣ် ဒ်သိးဒီးကပျၢ်န့ၢ်ကွံာ်ပှၤ ဒ်သိးဒီးပဝဲသ့ၣ်တဖၣ်ပကဟဲက့ၤကဒါဆူကစၢ်ယွၤအဂီၤထံးအဂီၢ်န့ၣ်လီၤ. အဝဲဒၣ်ဟဲလီၤဒီးတူၢ်သံအသးဒီးသ့ကွံာ်ပှၤဒီးပျၢ်ကွံာ်ပတၢ်တူၢ်တၢ်ကမၣ်သ့ၣ်တဖၣ်န့ၣ်လီၤ. ပှၤမၤအၢမၤသီဒိၣ်မးလီၤ. အဝဲပျၢ်ကွံာ်န့ၢ်ပှၤခဲလၢာ်ခဲဆ့လီၤ. အဃိသတးဒီး အလီၢ်အိၣ်ဝဲဒၣ်လၢ ပဝဲဒၣ်သ့ၣ်တဖၣ်န့ၣ် ပကဘၣ်ပျၢ်လိာ်ပသးတဂၤဒီးတဂၤတၢ်ကမၣ်န့ၣ်လီၤ. အဃိသတးဒ်လံာ်မးသဲအဆၢဒိၣ် 6 အဆၢဖိ 14 စံးဝဲအသိးလီၤ. သုမ့ၢ်တပျၢ်ကွံာ်ဘၣ်ပှၤကညီလီၤကမၣ်တၢ်ဘၣ်ဒီး သုပၢ်အိၣ်လၢမူခိၣ်န့ၣ် တပျၢ်ကွံာ်စ့ၢ်ကီးသုလီၤကမၣ်တၢ်ဘၣ်. ဒီးသုမ့ၢ်ပျၢ်ကွံာ်ပှၤကညီလီၤကမၣ်တၢ်ဒီး သုပၢ်အိၣ်လၢမူခိၣ်န့ၣ် ကပျၢ်ကွံာ်စ့ၢ်ကီးသုလီၤကမၣ်တၢ်လီၤ. အဃိသတးန့ၣ် အဝဲန့ၣ် ကစၢ်ယွၤကလုၢ်ကထါသိၣ်လိပှၤလၢလၢပှဲၤပှဲၤလီၤ. ပဒီပုၢ်ဝဲၢ်မ့ၢ်မၤကမၣ်ပှၤန့ၣ် စးထီၣ်တနံၤဆူမဲာ်ညါန့ၣ် ပသုတစၢဃာ်တၢ်ကမၣ်လၢၤတဂ့ၤ. ပကပျၢ်ကွံာ်န့ၢ်အီၤ အသ့ဝဲမ့ၢ်တဒိကနၣ်ပှၤ, မ့ၢ်တပျၢ်ကွံာ်န့ၢ်ပှၤဘၣ်န့ၣ် အသ့ဝဲသ့ၣ်တဖၣ်န့ၣ် ကတူၢ်ဘၣ်တၢ်ဝဲလီၤ. မ့မ့ၢ်ပဝဲဒၣ်လၢပမ့ၢ်ပှၤလၢအပျၢ်ကွံာ်အီၤန့ၣ် ပတတူၢ်ဘၣ်တၢ်နီတမံၤလီၤ. ပကတူၢ်ဘၣ်ထဲလၢ peace လီၤ. ထဲလၢတၢ်မုာ်တၢ်ခုၣ်ဒီးတၢ်သူၣ်ဖှံသးညီ တၢ်သူၣ်ဖှံသးညီလီၤ. ဘၣ်မနုၤအဃိ ပတလိၣ်ဆိကမိၣ်လၢ ယမၤကမၣ်ပှၤဂၤအိၣ်နီၤ ယဆှၢလီၤပှၤဂၤတၢ် နတလိၣ် stress နတလိၣ်ဆိကမိၣ်တၢ်နီတမံၤလၢၤဘၣ်. အခီပညီန့ၣ် နပျၢ်ကွံာ်လၢအဃိန့ၣ် န free လံ ဒီးနဖှံလီၤလၢာ်လံမး. ဘၣ်ဆၣ်သနာ်က့ နမ့ၢ်စၢဃာ်ဒံးပှၤဂၤတၢ်ကမၣ်လၢနသးကံၢ်ပူၤန့ၣ်လီၤ. နတဖှံလီၤဘၣ်. ဒီးအဂၤတမံၤန့ၣ် ကစၢ်ယွၤနီၢ်ကစၢ်ဒၣ်ဝဲစ့ၢ်ကီးန့ၣ် တပျၢ်နတၢ်ကမၣ်ဘၣ်. ကစၢ်ယွၤနီၢ်ကစၢ်ဒၣ်ဝဲစ့ၢ်ကီး ဒ်နဆှၢဃာ်ပှၤဂၤအသိးန့ၣ် အကစၢ်ဒၣ်ဝဲကဆှၢဃာ်သုဒ်န့ၣ်အသိးလီၤ. အဃိသတးဒီးဒီပုၢ်ဝဲၢ်လၢတၢ်အဲၣ်အီၤသ့ၣ်သုဧၢ, တၢ်လၢတနံၤညါယအဲၣ်ဒိးဟ့ၣ်ဂံၢ်ဟ့ၣ်ဘါလိာ်သကိးပသးန့ၣ် မ့ၢ်ဒၣ်ကစၢ်ယွၤကလုၢ်ကထါလၢ ပကဘၣ်သ့ပျၢ်လိာ်ပသး တဂၤဒီးတဂၤတၢ်ကမၣ်န့ၣ်လီၤ. ဒီးလၢလံာ်န့ၣ် လၢခံကတၢၢ်န့ၣ် အဲၣ်ဒိး တၢ်ကတိၤလၢခံကတၢၢ်အဲၣ်ဒိးစံးဒ်လီၤ. ဒ်သိးဒီးပပျၢ်ကွံာ်ပှၤဂၤ အတၢ်ကမၣ်ကကဲအဂီၢ်, ဒ်သိးဒီးပပျၢ်ကွံာ်ပှၤဂၤ အတၢ်ကမၣ်ကန့ၢ်အဂီၢ်န့ၣ် ပကကွၢ်လၢ လံာ်မးသဲအဆၢဒိၣ် 6 အဆၢဖိ 12 န့ၣ် တဲဝဲဒၣ်, ပျၢ်လၢပကမၣ်ဒ်ပပျၢ်ကွံာ်ပှၤဂၤကမၣ်အိၣ်ဒီးပှၤအသိးန့ၣ်တက့ၢ်. အခီပညီန့ၣ် ပကဃ့လၢကစၢ်ယွၤအသးစီဆှံ, ကစၢ်ယွၤအသးလၢအိၣ်လၢပပူၤဝဲ ဒ်သိးဒီးပမၤတၢ်, ဒ်သိးဒီးပပျၢ်ကွံာ်ပှၤဂၤအတၢ်ကမၣ်န့ၢ်ကသ့အဂီၢ်န့ၣ်လီၤ. ပကဘၣ်ဃ့အီၤလၢကစၢ်ယွၤန့ၣ်လီၤ. အဃိသတးဒီး အဝဲန့ၣ်မ့ၢ်ကစၢ်ယွၤကလုၢ်ကထါ တၢ်ဟ့ၣ်ဂံၢ်ဘါလိာ်ပသးလၢမုၢ်တနံၤညါလီၤ. ယတၢ်ဂ့ၢ်လၢယပာ်လီၤန့ၣ်မ့ၢ်ဒၣ် တၢ်ဂ့ၢ်န့ၣ် တၢ်သ့ပျၢ်လိာ်ပသးတဂၤဒီးတဂၤတၢ်ကမၣ်န့ၣ်, တၢ်နီၤဖးတၢန့ၣ် ပျၢ်လိာ်ပသးတဂၤဒီးတဂၤတၢ်ကမၣ် ဒီးအိၣ်ကူၣ်လိာ်ဖိးလိာ်က့ၤပသးန့ၣ်, တၢ်နီၤဖးခံထံၣ်တထံၣ်န့ၣ် ပျၢ်လိာ်ပသးတဂၤဒီးတဂၤတၢ်ကမၣ် ဒ်ခရံာ်ပျၢ်ကွံာ်ပှၤ, ဒ်ခရံာ်ပျၢ်ကွံာ်ပကမၣ်န့ၣ်, အဝဲန့ၣ် မ့ၢ်ဒၣ်တနံၤညါကစၢ်ယွၤကလုၢ်ကထါလၢပဟ့ၣ်ဂံၢ်ဘါလိာ်သးန့ၣ်လီၤ. မ်ကစၢ်ယွၤကဆိၣ်ဂ့ၤက့ၤကလုၢ်ကထါ, ဒီးဆိၣ်ဂ့ၤက့ၤယွၤအပှၤဂီၢ်မုၢ်လၢဒိကနၣ်တၢ်လၢမုၢ်မဆါတနံၤညါကိးဒံနီၢ်ဒဲး, ကမၤန့ၢ်ဒၣ်ပသးတၢ်ဂံၢ်တၢ်ဘါလၢကစၢ်ယွၤအပူၤဒ်သိးန့ၣ်တက့ၢ်. ခဲအံၤပဟ့ၣ်လီၤက့ၤတၢ်ဆၢကတီၢ်လၢပှၤကလုာ်လီၤဆ့ၣ်နီၤစ့ၢ်ကီးလီၤ.